ဂီၤလၢအဂ့ၤ, ဂီၤလၢအဂ့ၤ, ဖိသ့ၣ်လံၤသ့ၣ်ဧၢ, သုအိၣ်ဆူၣ်အိၣ်ချ့ဧါ. ဒီးတနံၤညါအံၤ တဂီၤညါအံၤဒုး ဆ့ၣ်နီၤလၢလီၢ်ကျဲဘၣ်ဘၣ်ကါအံၤဒုး ယဆိကမိၣ်ဒုးကလဲၤဖးယံၤ, ကလဲၤဖးယံၤ. တနံၤညါအံၤန့ၣ် ယအဲၣ်ဒိးတဲက့ၤယသူငယ်ချင်း နမ့ၢ်ကွၢ်လၢကၠီၣ်တဲၣ်အဝဲန့ၣ် အကိတိာ်လီၢ်လံၤလၢ အဝဲန့ၣ် Thaksin Shinawatra န့ၣ် အဝဲန့ၣ်ဘူးကလီၤဂာ်ကၠီကၠီကီၢ်ပယီၤဃီ, ကၠီကၠီကီၢ်ပယီၤ, ကၠီကၠီကီၢ်ပယီၤ, တနံၤညါအံၤန့ၣ် ဘၣ်တဲဝဲဒၣ်ဘၣ်ဃးဒီးကၠီကၠီကီၢ်ပယီၤအဂ့ၢ်တက့ၢ်. ပဝဲဒ်ပအိၣ်လၢကီၢ်ပယီၤပူၤ, နာ်က့ပတမ့ၢ်ပယီၤဘၣ်န့ၣ် ပဘၣ်သ့ၣ်ညါတၢ်တခါန့ၣ်ကျဲးမုာ်စု. နာ်က့န့ၣ် ပအိၣ်လၢကီၢ်ပယီၤပူၤ ပကဲကလံၤဒူၣ်တဒူၣ်လၢမ့ၢ်ဝဲဒၣ်ပှၤလၢကန့ၢ်က့ၤတၢ်သဘျ့အကျါတဒူၣ်, ကညီဖိန့ၣ်အိၣ်တဘျုးဒူၣ်ဒီးပဝဲ တမ့ၢ်အိၣ်တဒူၣ်လၢပၢၢ်ဆၢတၢ်ဘၣ်, အိၣ်တဘျုးဒူၣ်လၢအဖုလၢအဆံန့ၣ် မၤသကိးတၢ်ဒီးပယီၤမီၤစိရိၤ တကးဘၣ်န့ၣ် ကွၢ်ယဘၣ် နါမနုၤဒ်အ့အ့ ခဲခဲအထီၣ်ဝဲဒၣ်ပယီၤ အကရၢခိၣ်ခံ အကီၢ်ခိၣ်ခံန့ၣ် ပှၤကညီမုၣ်လီၤ. ကဲနီၤ ပဝဲဒၣ်ဒ် ပဆိကမိၣ်ထီၣ်ဒ် ပယီၤဂဲၤပှၤ ဖးတဘဲငါတဘဲဒ် တမ့ၢ်တသီခံသီအံၤဘၣ်. ဖးတဘဲငါတဘဲ ပယီၤဂဲၤပှၤအံၤန့ၣ် ဖးယံၤဖးယီၤလံ. ပဝဲပှၤကညီဖိကဒဲကဒဲအီၤန့ၣ် ပဂဲၤလီၤက့ၤသးလၢ ဖးသိဘဲငါသိဘဲမး ကဲထီၣ်သးန့ၣ် တဆဲခိၣ် နဆဲးပၠးတကးလီၤဝဲဒၣ်န့ၣ် တဆဲးကိးကဲထီၣ်က့ၤအပၠးလၢအဆံထီၣ်တဲာ်ဒ်န့ၣ် ဒီးမဟါက ယထံၣ်ဒီး မ့မ့ၢ်လၢ အဝဲန့ၣ် ကၠီကၠီကီၢ်ပယီၤဂၤန့ၣ်ဒ် ယဘျီးဖးယံာ်လံ, ယဘၣ်မနုၤဃိလဲၣ်န့ၣ် ပှၤကညီန့ၣ် နီတဘျီအခါန့ၣ် ယအဲၣ်ဒိးတဲကဒါက့ၤ တၢ်ဂ့ၢ်တၢ်ကျိၤတစဲးဖိနီၤ ဒီပုၢ်ဝဲၢ်နီၤ, ဘၣ်တဘၣ်လၢပှၤကညီတနီၤန့ၣ် တသ့ၣ်ညါဝဲဒံးဘၣ်နီၤ, တနီၤ ပှၤကသ့ၣ်ညါပှၤတဂၤမ့ၢ်ဟဲတဲတၢ်ကစီၣ်မ့ၢ်အကဲအီၤမတၤလဲၣ်, ပှၤတဂၤဟဲတဲတၢ်ကစီၣ်မ့ၢ်အဝဲန့ၣ် အဝဲန့ၣ်မ့ၢ်အတၢ်လဲၤခီဖျိအီၤဒ်လဲၣ်ဒ်န့ၣ်မးနီၤ. ဒီပုၢ်ဝဲၢ်စးထီၣ်လၢ ဖုမုၢ်တူစ့ဖိ ကျွန်တော့်ပါးစပ်ကို ပိတ်ထားတယ် န့ၣ် ဖဲန့ၣ်န့ၣ်ယၤန့ၣ် ယထီဒါဝဲဒၣ် ဖုမုၢ်တူစ့ဖိတဘျီဃီလၢ တၢ်လၢပကဲခိၣ်ကဲနၢ်န့ၣ် ပှၤမ့ၢ်သံကွၢ်သံဒိးပှၤန့ၣ် ပကတဲလၢ ကျွန်တော့်ပါးစပ်ကို ပိတ်ထားတယ် န့ၣ် ခိၣ်နၢ်ဖဲလဲၣ်တဂၤလဲၣ်လၢအပျုၢ်, ခိၣ်နၢ်ဖဲလဲၣ်တဂၤလဲၣ်လၢအခိၣ်နူာ်တမၤတၢ်ဘၣ်, ခိၣ်နၢ်ဖဲလဲၣ်တဂၤလဲၣ်လၢအသးတထံၣ်ဘၣ်မ့ၢ်နီၤ. ပှၤသံကွၢ်ပှၤန့ၣ် ပဘၣ်စံးဆၢတၢ်ကူၣ်သ့ လၢခီၣ်ထံးန့ၣ် ဖုမုၢ်တူစ့ဖိန့ၣ် ကျွန်တော့်ပါးစပ်ကို ပိတ်ထားတယ် န့ၣ် မင်းအောင်လှိုင် ကျၢၢ်တံၢ်ပှၤယၤထးခိၣ်လၢန့ၣ်လံ, ဦးသိန်းစိန် ကျၢၢ်တံၢ်ပှၤထးခိၣ်လၢန့ၣ်လံ, ဒီးပဒိၣ်ပပှၢ်သ့ၣ်တဖၣ်နာ်က့န့ၣ် ကျၢၢ်တံၢ်ပှၤထးခိၣ်လၢန့ၣ်လံအဃိန့ၣ် တဲဒၣ်တသ့ဘၣ်တုၤလၢမုၢ်မဆါတနံၤညါအံၤ ဘၣ်ဃးဒီး ပဝဲကညီဖိတၢ်သဘျ့တၢ်ပၢလီၤသးခွဲးယာ်လၢ ပကမၤန့ၢ် ပကမၤနၢၤ ပကဆီၣ်သနံးပယီၤမီၤစိရိၤန့ၣ် အဝဲသ့ၣ်တဖၣ်န့ၣ် အကျဲတအိၣ်နီတဘိလၢၤဘၣ်. ကဲနီၤ ဘၣ်မနုၤအဃိလဲၣ် လၢန့ၣ်လံန့ၣ် ယထီဒါဝဲဒၣ် NCA ဒီးယစးထီၣ် ပှၤသးဟ့ပှၤဒီဒူၣ်လီၤ, ပှၤသးဟ့ပှၤဒီဒူၣ်လီၤ. ဒီးတကးဘၣ်န့ၣ် တၢ်လၢတဘၣ်ဘၣ် ဒ်သိးလၢ KTG အပူၤလၢပူၤကွံာ်န့ၣ် တဘၣ်ဘၣ်အိၣ်မးနီၤ, ဒ်သိးလၢအဝဲန့ၣ် နီၢ်တဂၤတၢ်အဲၣ်မ့ၢ်ဂ့ၤ နီၢ်တဂၤတၢ်ဂုာ်ဆူၣ် နီၢ်တဂၤတၢ်ပၢတၢ်ဒိးပၢဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်ကရၢကရိပူၤအဃိန့ၣ် တၢ်ကရၢကရိန့ၣ် အဖုထံဖုထီလီၤ. ဖဲလဲၣ်နမၤတၢ်ကရၢကရိ နကမၤတၢ်ကရၢကရိဖဲလဲၣ်တဖုလဲၣ် ဖဲလဲၣ်တဖုလဲၣ်န့ၣ် ပတၢ်ထံၣ်မ့ၢ်ဖုထံဖုထီန့ၣ် နလဲၤတန့ၢ်ဘၣ်. တၢ်ထံၣ်ဖုထံဖုထီဘျီန့ၣ်ဒီး နတၢ်ဖံးတၢ်မၤနာ်က့န့ၣ် အိၣ်ဃူအိၣ်ဖိးတသ့ဘၣ် တမၤတပူၤဃီဘၣ်. ခီဖျိလၢအဝဲတဂၤတၢ်ထံၣ်န့ၣ် အဝဲတဂၤတတူၢ်လိာ်ဘၣ်, အဝဲတဂၤတၢ်ထံၣ်န့ၣ် အဝဲတပာ်တတူၢ်လိာ်ဘၣ်အဃိန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ယတဲဒၣ်ဆၢကတီၢ်န့ၣ် ဘၣ်ဃးဒီးအဝဲန့ၣ် ကီၢ်ခိၣ်စီၤဘးအူကၠံအဘျီၣ်ဒိၣ် ဖဲန့ၣ်န့ၣ် ပှၤပှၢ်ပှၤသးဟ့ပှၤရၤမး ပတဲဒၣ်န့ၣ် ကၠီကၠီကီၢ်သူလ့ၤဒုးပာ်န့ၢ်နၤ ပှၢ်လဲၤဟ့ၣ်ဒီးယၤလၢပှၤပျုၢ်လံၤအုၣ်သးတဘ့ၣ် မူတီတီန့ၣ် အဝဲန့ၣ်ဘၣ်လၢပှၤပျုၢ်လံၤအုၣ်သးမနုၤမနုၤ နီၢ်ပှၤကတိၤတရီတပါယၤ ပှၤဆိၣ်ယၤ ပှၤထုယၤ ပှၤတဲယၤ ကလုာ်ကလုာ်မ့ၢ်မ့ၢ် ယဟဲလီၤလၢထွံၣ်ခံပူၤဧါ ထိးခံပူၤဧါ လၢပနၢ်ခံပူၤဧါ ကျီၢ်ခံပူၤဧါ ထိးတီတီဧါ ပျုၢ်တီတီဧါ ကွၢ်လၢကတဲဝဲဒၣ် နာ်က့တၢ်တဒူၣ်န့ၣ် တမ့ၢ်လၢအမၤသံပှၤသ့ဘၣ်, တမ့ၢ်လၢအမၤလဲၤထီၣ်လဲၤထီပှၤဘၣ်ဒၣ်. ဘၣ်ဆၣ်န့ၣ်က့ဒီး ပဂုာ်ကျဲးစၢး ဂဲၤဆၢထၢၣ်လိၤလိၤလၢ ပပှၤကလုာ်လၢပကဘၣ်ဒီသးသ့သ့ဘၣ်ဘၣ်. ဆၢကတီၢ်ခဲအံၤန့ၣ် သ့ၣ်လၢအထီတခိၣ်န့ၣ် ဘၣ်ကလံၤအါလီၤ. သ့ၣ်လၢအဖုၣ်ဒီးဘၣ်ကလံၤစှၤလီၤ. သ့ၣ်လၢအထီတခိၣ်ဒီးထံၣ်ဘၣ်တၢ်အါလီၤ. သ့ၣ်လၢအဖုၣ်တခိၣ်ဒီးထံၣ်ဘၣ်တၢ်စှၤလီၤ. အဝဲန့ၣ်ဘၣ်တဲနီၤ ဒီးကၠီကၠီကီၢ်သူလ့ၤဟီန့ၣ် ပမ့ၢ်တဲတၢ်ကတိၤလဲၣ် တမ့ၢ်ဖိသၣ်ဘၣ်. အဝဲမ့ၢ်ပှၤတဂၤလၢညါပှၢ်ထီၣ်တဂၤလံဒီး ပာ်လီၤသးလၢအဝဲန့ၣ်အိၣ်ဒီး very educated တဂၤလၢအိၣ်ဒီး အဝဲန့ၣ်တၢ်ကူၣ်ဘၣ်ကူၣ်သ့ အပတီၢ်ဖးထီတဂၤစ့ၢ်ကီးလီၤ ပာ်လီၤသးန့ၣ် ပှၤမ့ၢ်ပဲာ်ထံနီၤဖးလၢဒုးဂ့ၤမး ကၠီဒဲးဒ်ဂၤန့ၣ် ကၠီဒဲးဒ်ဂၤန့ၣ် မၤဒ် တၢ်လၢပကဲဝဲၢ် ပကိးလီၤလၢကၠီတဲ ပကိးလၢတံတဲဘျီန့ၣ်ဒီး ပတၢ်ထံၣ် ပတၢ်ဆိကမိၣ် ပတၢ်သ့ၣ်ညါန့ၣ် ကဘၣ်အါန့ၢ်ဒံး ပှၤလၢအသးစၢ်သ့ၣ်တဖၣ်ဒံး ပှၤသးပှၢ်အိၣ်ဝဲတနီၤလၢအတၢ်ထံၣ်ဖုၣ်န့ၢ်ဒံးပှၤသးစၢ်, ပှၤသးစၢ်သ့ၣ်တဖၣ်နာ်က့န့ၣ် အိၣ်ဒီးတၢ်ထံၣ်ဖုၣ်အိၣ်တနီၤ, တၢ်ထံၣ်ထီတနီၤ. နာ်က့န့ၣ် ပကဘၣ်နဲၣ်န့ၢ်ဝဲဒၣ်ပှၤသးစၢ်သ့ၣ်တဖၣ်အကျဲလၢအဘၣ်လီၤ. ပှၤသးစၢ်သ့ၣ်တဖၣ်အံၤ ပနဲၣ်န့ၢ်အီၤကျဲလၢမ့ၢ်ကမၣ်န့ၣ် လၢခံတစိၤန့ၣ် တၢ်ကီတၢ်ခဲန့ၣ် ကဘၣ်က့ၤအဝဲလီၤ. ကဲမတၤတဂၤကဲမ့ၢ်တဲာ်လဲၤဒံၣ်ချံလဲၣ် ထံကီၢ်န့ၣ် ပကသံကွၢ်လီၤပသး ဝံၤကၢ်လီၤယၤန့ၣ် လၢအပူၤကွံာ်န့ၣ် ပှၤတဲလၢယကဲမ့ၢ်တဲာ်လဲၤဒံၣ်ချံ စးထီၣ်လၢသုးခိၣ်ကျၢၢ်နၢၤဒါ ဒီးအဝဲန့ၣ် အဆွေအမျိုးလၢ KNDO တကျါန့ၣ် ဘၣ်ဂီၢ်ဘၣ်ဒွါကလဲၣ်ကလဲၣ်န့ၣ် ပှၤကညီနီၢ်ကီၢ်တဲဝဲလၢ အါယၤန့ၣ် ယဘၣ်ဃးဒီး အဝဲန့ၣ် မဲာ်တဲာ်လဲၤဒံၣ်ချံ တၢ်လၢမဲာ်တဲာ်လဲၤဒံၣ်ချံန့ၣ် အဝဲန့ၣ် လီၤဂာ်ဒ်သိးအံၤ စီစီကီၢ်သူလ့ၤန့ၣ် အဝဲန့ၣ် ပကိးလၢမဲာ်တဲာ်လဲၤဒံၣ်ချံ အါတဘျီခါန့ၣ် အိၣ်ဃူသုးခိၣ်ကျၢၢ်နၢၤဒါဂ့ၤမး ပဲာ်ထံနီၤဖးတၢ် တၢ်လၢတၢ်ပဲာ်ထံနီၤဖးန့ၣ် ပကဘၣ်ပဲာ်ထံနီၤဖးဃူဃူဖိးဖိးလီၤ. ဘၣ်ဆၣ်ခဲအံၤအဝဲမၤယၤလဲၤလဲၤကိးက့ၤဝဲ အဝဲန့ၣ် ကီၤလၤဖိ တမျးဖိ တၢ်ဒူၣ်ဒူၣ်န့ၣ် ကဲထီၣ်က့ၤလၢတမျးလံ တၢ်ပာ်ကဲတအိၣ်လၢၤဘၣ်ဒီး ခီပညီ လၢညါကတဘျီခါသုးခိၣ်ကျၢၢ်နၢၤဒါလၢခံန့ၣ် ကၠီၤနၢၤဒါယၤန့ၣ် အဃိန့ၣ် တၢ်လၢပကပှၤကလုာ်ဒီး ပကစၢ်ဒၣ်ဝဲန့ၣ် ပမ့ၢ်တသ့ပာ်ကဲအီၤဘၣ်န့ၣ် နတဘၣ်ဆိကမိၣ်လၢကလုာ်ဂၤသ့ၣ်တဖၣ်န့ၣ် အီပီတဂ့ၤ. ကလုာ်ဂၤသ့ၣ်တဖၣ်န့ၣ် ပာ်ကဲနၤတသ့လ့ၤတက့ၢ်ဘၣ်. ပကစၢ်ဒၣ်ဝဲကညီဖိကဒဲဒဲး ပဘၣ်ပာ်ကဲလီၤပသး ပဘၣ်ဒုးနဲၣ်ပာ်ဖျါထီၣ်ဝဲဒၣ်ပသကဲးပဝးလၢအဂ့ၤလၢ ပခိၣ်ပနၢ်သ့ၣ်တဖၣ် အမၤတၢ်ဘၣ်ဂ့ၤ အမၤတၢ်ကမၣ်ဂ့ၤန့ၣ် ပပဲာ်ထံနီၤဖးအီၤ နာ်က့တမ့ၢ်လၢပဘၣ်ကတိၤဆါအီၤတကပၤဘၣ်. ဒီးပမ့ၢ်ကွၢ်ကဒါက့ၤကျဲတဘိလၢ KNU လဲၤဝဲအံၤန့ၣ် အမူဒါအိၣ်လၢ ကဘၣ်မၤဝံၤမၤတဲာ်က့ၤဝဲဒၣ်ကျဲသ့ၣ်တဖၣ်လၢအလီၤဖျဲၣ်လီၤဟိ အလီၤဖျိသ့ၣ်တဖၣ်န့ၣ် ဘၣ်ဆၣ် KNU န့ၣ် အဝဲဃုကျဲလၢအဂၤတဘိလၢ ကလဲၤဝဲကျဲလၢအဂၤတဘိ ကအဲၣ်ဒိးတ့ထီၣ်ဝဲကျဲလၢအသီတဘိ ကီၢ်သူလ့ၤန့ၣ် အကျဲအိၣ်ပာ်စၢၤလံ ကီၢ်သူလ့ၤန့ၣ် အကျဲအိၣ်ပာ်စၢၤလံ နာ်က့ဒီး နလ့ၣ်လိၤလ့ၣ်ထီၣ်အနံၣ်ယံာ်လါယံာ်ဘျီန့ၣ် လီၤဖျဲၣ်လီၤဟိလီၤ ပကဘၣ်မၤပှဲၤက့ၤအီၤ ပကဘၣ်ဘှီဘၣ်က့ၤအီၤ တမၤဘၣ်. ပှၤလၢဘှီဘၣ်တၢ်သ့ၣ်တဖၣ်အဂီၢ်န့ၣ်ဒီး သုဟဲမၤမနုၤလဲၣ် သုဟဲပာ်ပှဲၤတၢ် ပကျဲအိၣ်လံ သုတလိၣ်ဘၣ်ဟဲမၤ အတလဲၤသူက့ၤဘၣ်ကျဲတဘိန့ၣ်ဧါ. အဝဲအံၤတခါဃီအံၤလီၤ KNU တသူလၢ ကီၢ်သူလ့ၤအကျဲသနူဘၣ် အဝဲသ့ၣ်တဖၣ်န့ၣ်သူဝဲဒၣ်လံာ်လၢအသီတကဘျံးလံ. အဃိန့ၣ် ကီၢ်သူလ့ၤအကျဲသနူဒီး သုးခိၣ်ကျၢၢ်နၢၤဒါမ့ၢ်က့ၤမၤက့ၤဝဲဒီး ခီပညီလၢဒီး အဝဲန့ၣ် အကဲထီၣ်ဝဲတၢ်လီၤန့ၣ် က့ၤဟံးထီၣ်ဖီထီၣ်က့ၤဝဲဒၣ်ကျဲတဘိအံၤန့ၣ် ဘၣ်ဆၣ်နာ်က့န့ၣ် တၢ်သူၣ်ဟ့သးဟ့သ့ၣ်တဖၣ်န့ၣ် ဟဲကဲထီၣ်ဒံးဧါ. အဒိၣ်ကတၢၢ်ဒ်သိးအံၤ ကၠီကၠီကီၢ်သူလ့ၤကီး နီၢ်နီၢ်ကၠီကၠီကီၢ်သူလ့ၤဒ်အဘၣ်မးန့ၣ် နာ်က့အဝဲအီၤန့ၣ် ခီပညီလၢအမံၤဒ်အိၣ်ဝဲပှၤကညီ တမ့ၢ်ကၠီကၠီကီၢ်သူလ့ၤဘၣ်ကီး ကၠီကၠီကီၢ်ပယီၤဃီအဝဲန့ၣ် မ့မ့ၢ်လၢ နမ့ၢ်အိၣ်မူ ဒီးနမ့ၢ်ပဲာ်ထံနီၤဖးတၢ်လၢတကပၤဒ့အဂီၢ်လီၤဒီး အဝဲန့ၣ် နအိၣ်မူလၢပယီၤအဂီၢ်လီၤ. နမ့ၢ်အိၣ်မူလၢနပှၤကလုာ်အဂီၢ်လၢခဲခဲအံၤလၢနဂုာ်ကျဲးစၢးတဲတၢ်ဃူတၢ်ဖိးဒီး နတဲလၢပှၤကလုာ်အဂီၢ်လီၤ. အဝဲဒ်ပတကယူၤစဲးပှၤကညီနီတဂၤဘၣ်. ပှၤလၢထီဒါဝဲဒၣ်တၢ်ဃူတၢ်ဖိးအကျဲသ့ၣ်တဖၣ်န့ၣ် ပတပာ်ပနီၣ်လၢဒုၣ်ဒါယဲၢ်ဘၣ်. နာ်က့ လၢတဘျီခါဟဲအၢၣ်လီၤအီလီၤသးဒီး အဝဲသ့ၣ်တဖၣ်န့ၣ်အိၣ်ဒီးတၢ်ကူၣ်ဘၣ်ကူၣ်သ့ ဖျိကၠိဖျိကီၢ်ဖျိဖဲလဲၣ်နာ်က့န့ၣ် တၢ်ဖံးတၢ်မၤကတၢၢ်တုၤဖဲလဲၣ် တကတၢၢ်တုၤဖဲလဲၣ်ဒီး ပကကွၢ်သကိးသးနီၤ ပဘၣ်ကွၢ်သကိးတၢ်အိၣ်သးသ့ၣ်တဖၣ်န့ၣ်လီၤ. နာ်က့ဒီး တမ့ၢ်လၢပဆိကမိၣ်ဆံးဘၣ် အဝဲန့ၣ် တၢ်လၢကၠီကၠီကီၢ်သူလ့ၤနာ်က့န့ၣ် အမံၤန့ၣ် ဒ်သိးသိးလိာ်သးဒီး KNU ကရၢခိၣ်လီၢ်လံၤလၢအိၣ်မူဒံးခဲအံၤန့ၣ် ပဖုမုၢ်တူန့ၣ်လီၤ. မံၤဖျၢၣ်ဃီတခါဃီလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်တၢ်အိၣ်မူအီၤန့ၣ် ဒွးဝဲ ဆိကမိၣ်ဝဲဒွးဝဲဒၣ်လၢပှၤ KTLA တဖုအံၤန့ၣ် ဒွးဝဲလၢ တအီၣ်ဘၣ်ဝဲလၢအဘျုးအဖှိၣ်ဘၣ်ဃီ မ့တမ့ၢ်န့ၣ်ဒီး တၢ်မုၢ်လၢ်တအိၣ်လၢၤဘၣ်ခီ မ့တမ့ၢ်န့ၣ်ဒီး အတၢ်ကဒိးန့ၢ်ဘၣ်ဝဲတၢ်ဘျုးတၢ်ဖှိၣ်လၢ KTLA အဂီၢ်န့ၣ် တအိၣ်နီတမံၤဘၣ်ခီ အဝဲဒ်န့ၣ်မ့ၢ်နီၤ တၢ်ပာ်လီၤသးဒ်န့ၣ် ယအဲၣ်ဒိးတဲန့ၣ် ကၠီကၠီကီၢ်သူလ့ၤသ့ၣ်တဖၣ်န့ၣ် ဒီပုၢ်ဝဲၢ်သ့ၣ်တဖၣ်အံၤန့ၣ် ကၠီသးဝဲပှၤဒီး ပတအဲၣ်ဒိးထုးထီၣ်န့ၢ်နၤလံာ်အုၣ်သးလၢပှၤပျုၢ်ဘၣ်, ဒီးပတပာ်နၤလၢပှၤပျုၢ်စရီဘၣ်, နပံပံတလၢ, တၢ်လၢထံစဲးပျံၤန့ၣ် တလိၣ်လၢအလီၤစဲးထီတလၢဘၣ်, ထံစဲးပျံၤန့ၣ် အလီၤစဲးထီတလၢနာ်က့အဘျုးအဖှိၣ်တအိၣ်ဘၣ်, မ့ၢ်တုၤလီၤလၢထံပူၤဒီး မ့ၢ်ထံမ့ၢ်န့ၢ်ဒီးထုးထီၣ်က့ၤအီၤန့ၣ်ဘၣ်လံ, အလီၤစဲးထီတလၢနာ်က့န့ၣ် အပျံၤသ့ၣ်တဖၣ်န့ၣ် အပိၢ်သ့ၣ်တဖၣ်န့ၣ် မတၤတဂၤမးတသူဘၣ်, ထံကန့ၢ်ဒၣ်ဝဲဖဲ ထံစဲးဒၢတဖျၢၣ်လီၤ. အီ ယထံစဲးဒၢအပျံၤထီအဃိန့ၣ် ယကန့ၢ်ဘၣ်ထံအါန့ၢ်ဒံး ယထံစဲးဒၢအပျံၤဖုၣ်ဒုးတမ့ၢ်ဘၣ်, ဖဲအမ့ၢ်တၢ်န့ၣ်ဘၣ်လံ ပှၤသးပှၢ်တဲယၤလဲၣ် ထိၣ်ဒ့ၣ်လၢ ထိၣ်လၢအမိၢ်ပှၢ်ဆံးန့ၣ် အဒံၣ်ကဘၣ်ဆံးလီၤ. ထိၣ်လၢအမိၢ်ပှၢ်ဒိၣ်န့ၣ် အဒံၣ်ကဘၣ်ဒိၣ်လီၤ. ဘၣ်ဆၣ်သနာ်က့ ထိၣ်မိၢ်ပှၢ်လၢအဒံၣ်ဆံးန့ၣ် အဒံၣ်လီၤမ့ၢ်ဒိၣ်န့ၣ် အဝဲန့ၣ် ထိၣ်မိၢ်ပှၢ်တဘ့ၣ်န့ၣ် အခံပူၤသ့ၣ်ဖးလီၤန့ၣ် အိၣ်ဒီးအခီပညီလီၤတံၢ်လီၤဆဲးလၢ ပပှၤကလုာ်သ့ၣ်တဖၣ်တၢ်အိၣ်မူလၢစိၤဆၢကတီၢ်ခဲအံၤလီၤ. ဒ့ၣ်အီၣ်လိာ်သးညၣ်အီၣ်လိာ်သး တမ့ၢ်စိၤခဲအံၤဘၣ်. ဒ့ၣ်အီၣ်လိာ်သးညၣ်အီၣ်လိာ်သးန့ၣ် လၢပူၤကွံာ်လံၤလံၤလံၤ လၢကီၢ်ခိၣ်စီၤဘးအူကၠံစးထီၣ်ဝဲဒၣ်တၢ်ပၢဆှၢလံၤလံၤန့ၣ် အဝဲဘၣ်သံအဝဲန့ၣ် ဒ့ၣ်အီၣ်လိာ်သးညၣ်အီၣ်လိာ်သးလီၤ. မ့မ့ၢ်လၢထံဖိကီၢ်ဖိကမျၢၢ်ဖိတဂၤအဃိန့ၣ်ဒီး ကီၢ်ခိၣ်စီၤဘးအူကၠံ ဘၣ်ဟ့ၣ်လီၤသးသမူသ့ၣ်တဖၣ် အဝဲတမ့ၢ်ပယီၤဘၣ် လၢအခီၣ်ထံးလံၤလံၤ ပယီၤတသ့ၣ်ညါဘၣ် ကီၢ်ခိၣ်စီၤဘးအူကၠံအမ့ၢ်အလဲၤဖဲလဲၣ် အိၣ်ဖဲလဲၣ်မၤမနုၤလဲၣ် တသ့ၣ်ညါဘၣ်. ခီဖျိလၢတၢ်မဲာ်ချံသ့ၣ်တဖၣ်န့ၣ် အိၣ်လၢပသိးပကျါအဃိန့ၣ် မၤသံပှၤကလုာ်မ့ၢ်ဒၣ်ပှၤကညီလီၤ. ဒ့ၣ်အီၣ်လိာ်သးညၣ်အီၣ်လိာ်သးန့ၣ် လၢန့ၣ်လံၤလံၤလံၤ. အဃိန့ၣ်ဒီး ပကမၤဒ်လဲၣ် ဒ့ၣ်အီၣ်လိာ်သးညၣ်အီၣ်လိာ်သး ကဘၣ်အီၣ်လိာ်သးဒ်အံၤနာ်က့ဒီး အီၣ်လိာ်သးလၢအဝဲန့ၣ်အဘျုးအဖှိၣ်အိၣ်က့ၤသ့တမ့ၢ်ဧါနီၤ အီၣ်သကိးအီသကိးယၤ နီၢ်အ့ၣ်နီၢ်ခီလီၤသကိးယၤ ဘၣ်ဆၣ် ပှၤလၢပှဲၤထံနီၤဖးတၢ်လၢအဘၣ်သ့ၣ်တဖၣ်န့ၣ်ဒီး သုထံၣ်လၢအဘၣ်လီၤ. ယဲဒ်ယတလဲၤတဲအၢတဲသီပှၤကူပှၤကညီနီတဂၤဘၣ်. လၢညါက့ၤယတဲတၢ်ဘၣ်ဃးဒီးလၢညါက့ၤ KTG န့ၣ် အဝဲန့ၣ် ပှၤမၤတၢ်ဖိဖဲန့ၣ်တဂၤန့ၣ် ယဒ့မုာ်ဒီး ယဒ့မုာ်တၢ်ကစၢ်ဒီး အဝဲန့ၣ်တဲဝံၤန့ၣ် နတဲဘၣ်က့ၤအီၤဘျီဒီး အဝဲသ့ၣ်တဖၣ်န့ၣ် အဘျီဂၤလၢမိၢ်မှံဒီး နာ်က့ဒီး ပတဆၢမုၢ်လၢ်လၢအဝဲသ့ၣ်တဖၣ်န့ၣ် အတၢ်ကရၢကရိန့ၣ် ကလီၤပှီၤဘၣ် ကဘၣ်ဂုၤထီၣ်ပသီထီၣ်မးလီၤ. တၢ်ဖံးတၢ်မၤန့ၣ် တၢ်မၤတခါလၢပမၤလံန့ၣ် မၤတုၤလၢအလဲၤထီၣ်လဲၤထီ, ပမ့ၢ်တမၤလံဘၣ်န့ၣ် ဖီၣ်ဘူးတဂ့ၤ မၤတဂ့ၤ. ဒ်သိးယဲယတၢ်မၤတခါလၢယမ့ၢ်အဲၣ်ဒိးမၤန့ၣ် ယမၤတုၤလၢအဝံၤလီၤ. တၢ်မၤတခါန့ၣ် မ့ၢ်ဖီၣ်ဘျီန့ၣ် ဖီၣ်တုၤလၢအဝံၤလီၤ. မ့ၢ်အၢၣ်လီၤပှၤတဂၤဘျီန့ၣ် ပအဲၣ်ဒိးမၤတုၤလၢအန့ၢ်စ့ၢ်ကီး လၢတသ့ဖဲအသ့န့ၣ် အခီပညီလၢတၢ်ဖံးတၢ်မၤလၢတဝံၤဘၣ် ပဘၣ်မၤဝံၤအိၣ်ဒီးဒူၣ်. ဘၣ်ဆၣ်သနာ်က့ဒီး လၢပတၢ်အိၣ်သးပဘၣ်ကွၢ်စ့ၢ်ကီး တၢ်ဆၢကတီၢ်တၢ်အိၣ်သး ထံထီၣ်ထံလီၤအိၣ်ဝဲဒၣ်န့ၣ်လီၤ. နကထီၣ်လဲၤလဲၤတမ့ၢ်ဘၣ် နကဘၣ်လီၤစ့ၢ်ကီးတဘျီတခီၣ်မ့ၢ်ဧါ. ဒ်သိးပှၤအိၣ်လၢခူပူၤဝ့ၢ်ပူၤ ပှၤတ့ထီၣ်ကဘီသန့သ့ၣ်တဖၣ်န့ၣ် မုၢ်ဟါခီကဘီဖးဒိၣ်မ့ၢ်ဟဲက့ၤနုာ်လီၤဒီး အဝဲသ့ၣ်တဖၣ်န့ၣ် ထံဖးဒိၣ်ဟဲပိာ်ထီၣ်အခံလီၤ. မုၢ်ဆ့ၣ်ထီၣ်ကဘီသ့ၣ်တဖၣ်န့ၣ် မ့ၢ်ဟးထီၣ်ဘျီန့ၣ် ထံန့ၣ်လီၤသ့လီၤ. အဝဲန့ၣ်သုသ့ၣ်ညါက့ၤဧါ. အဃိန့ၣ်ဒီး ကၠီကီၢ်သူလ့ၤဒီး ပှၤ ကၢ်သိးမနုၤလဲၣ် ယဖိဒိၣ်မုၣ်စကါမူတဲလီၤသိၣ်လီၤဘှီလီၤဒီး ကမ့ၢ်ဝဲတၢ်တမံၤက့ၤ ယဲဒ်ယတအဲၣ်ဒိးတဲဒ်န့ၣ်ဘၣ်ဒီး ယတအဲၣ်ဒိးတဲ ယတအဲၣ်ဒိးပာ်လီၤသးလၢယမ့ၢ်ပှၤကူၣ်ဘၣ်ကူၣ်သ့ ပဲာ်ထံနီၤဖးဒ်န့ၣ် ယအိၣ်မူသ့ယါလီၤ. တၢ်တဘၣ်ဘၣ် ပဘၣ်တဲလီၤပသး နာ်က့န့ၣ် ပတဲလီၤပသးန့ၣ် လၢတၢ်ကိးပူၤန့ၣ် ပတဘၣ်အိၣ်ဒီးတၢ်ခူသူၣ်လၢတၢ်သးဟ့လီၤသးဘၣ်. တဲလီၤသးပျီပျီရှဲရှဲ တဲလီၤသးပျီပျီရှဲရှဲ ကၠီကီၢ်သူလ့ၤတဂၤန့ၣ် အဂီၤအိၣ်ဒီဒူၣ် ပှၤမ့ၢ်ပာ်လီၤန့ၢ်ဒီဒူၣ် အဆိကမိၣ်ဝဲအဂီၤတအိၣ်ဘၣ် အိၣ် လၢပအိၣ်န့ၣ်အဂီၤအိၣ် နာ်က့န့ၣ် အဝဲန့ၣ် ပတအဲၣ်ဒိးပာ်လီၤဘၣ်. အပာ်ထီၣ်ယၤနၢ်ကံၣ်နၢ်ကိၤလီၤ လၢညါကဲန့ၣ် အပာ်ထီၣ်ယၤနၢ်ကံၣ်နၢ်ကိၤ မနုၤမနုၤ အဝဲတဲလၢမနုၤလဲၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မုၢ်တီတီဒၣ်တပံဘၣ် မုၢ်တီတီန့ၣ် အိၣ်လၢပှၤပျုၢ်တၢ်လီၤ ကွၢ်ဒၣ်ဝဲသ့ၣ်တဖၣ်ဆိကမိၣ်ဝဲန့ၣ် ယမ့ၢ်ပျုၢ်န့ၣ် ပျုၢ်ဒၣ်ဝဲလၢပှၤသ့ၣ်တဖၣ်န့ၣ်အဂီၢ်မ့ၢ်ဧါ. ယမ့ၢ်ပံန့ၣ် ပံဒၣ်ဝဲလၢယပှၤကလုာ်တၢ်ဃူတၢ်ဖိးအဂီၢ် အဝဲန့ၣ်လီၤယပာ်လီၤသး ကျဲမုၢ်ဆူလီၤတုၤလၢခဲအံၤန့ၣ် လဲၤဒံးတၢ်ဖၢမုၢ်လီၤ. တၢ်ကိၢ်တၢ်ဂီၤတအိၣ်ဘၣ် တူၢ်တဟးဂီၤသးတဟးဂီၤဘၣ်. ဘၣ်မနုၤအဃိလဲၣ် တၢ်လၢကဟဲမၤဘၣ်ဒိပှၤတအိၣ်နီတမံၤ တမ့ၢ်ပလဲၤမၤဘၣ်ဒိအဝဲသ့ၣ်တဖၣ်အလၤကပီၤ အဝဲသ့ၣ်တဖၣ်ဒၣ်ဝဲလီၤ အဂုာ်ကျဲးစၢးမၤဒီး အလၤကပီၤဒၣ်ဝဲဟးဂီၤလီၤ. ကစၢ်မံၤကစၢ်ကၠီဒၣ်ဝဲလီၤ. အံၤကၢ်သိးခိၣ်နၢ်သ့ၣ်တဖၣ်တၢ်ရဲၣ်တၢ်ကျဲၤ ဝဲပတဲဒၣ်ခဲအံၤန့ၣ် ပမူပဒါအိၣ်လၢပဘၣ်မၤဃူမၤဖိးတၢ်လီၤ ပတီၢ်လီၤ. ပကလဲၤဆၢတဲာ်ဒၣ်လၢ တၢ်ကရၢကရိတဖုဒီးတဖု DKBA PC KNA သ့ၣ်တဖၣ်န့ၣ် ကဘၣ်ကနၣ်ပကလုၢ် ကဘၣ်ဟံးန့ၢ်ပတၢ်နဲၣ်ကျဲ တမ့ၢ်ပန့ၣ်ဘၣ်. လၢပၢပြးတကပၤန့ၣ် အဝဲသ့ၣ်ဘၣ်ဃးဒီးအဝဲသ့ၣ်လီၤ. ပၢပြး ကွၢ်လၢကမၤဝဲ ကဆၢတဲာ်ဝဲဘၣ်ဃးဒီးအဝဲသ့ၣ် လၢပပှၤကလုာ်ကအိၣ်ဃူအိၣ်ဖိးအဂီၢ်န့ၣ် ပဝဲပမူပဒါလၢပကဘၣ်မၤသကိး အဃိန့ၣ် ပထံၣ်ဒၣ်ဒ်န့ၣ် ဝဲန့ၣ်ပဂုာ်ကျဲးစၢးတဲတၢ်ဃူတၢ်ဖိးသပှၢ်တၢၢ်လီၤ. ခိၣ်နၢ်တနီၤနၢ်ပၢၢ်ပှၤလၢတၢ်ဃူတၢ်ဖိးသပှၢ်တၢၢ်လီၤ. ဘၣ်ဆၣ်သနာ်က့န့ၣ် တၢ်ဃူတၢ်ဖိးန့ၣ် ပတဲအီၤဒီးပမၤအီၤန့ၣ် တမ့ၢ်အဝံၤတဘျီဃီ အဘၣ်တဘျီဃီဘၣ်. ပဘၣ်ဂုာ်ကျဲးစၢးဟံးန့ၢ်တၢ်ဆၢကတီၢ် ဖဲပဟံးန့ၢ်တၢ်ဆၢကတီၢ်ဒီး သုဝဲသုပာ်လီၤသးလၢ ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်ဒီး ပအဲၣ်ဒိးတဲသုလၢ တဲစၢၤတၢ်ဃူတၢ်ဖိးယၤ ဒီးပုၢ်တဂၤလၢနမ့ၢ်ထံၣ်လၢလီၢ်ခံန့ၣ် လၢနမဲာ်ညါန့ၣ် နဘၣ်ဝံဆၢထၢၣ်အီၤ, ဝဲၢ်တဂၤလၢနထံၣ်လၢလီၢ်ခံ အဝဲန့ၣ်ဟးကဘှဲဒီးလီၢ်ခံဒီး နဘၣ်ဃၣ်က့ၤနသးဒီး ဝံဆၢထၢၣ်က့ၤအီၤလီၤ. မူဒါအိၣ်ဝဲဒၣ်န့ၣ်လီၤ. ပုၢ်လီၢ်ခံဝဲၢ်ဝံဆၢထၢၣ် ဝဲၢ်လီၢ်ခံ ပုၢ်ဝံဆၢထၢၣ် သုတၢ်အံၤဒီးတမ့ၢ်ဒ်န့ၣ်ဒီး ဝဲၢ်လီၢ်ခံ ပုၢ်ယီၢ်တံၢ်လီၤ ပုၢ်လီၢ်ခံဝဲၢ်ယီၢ်တံၢ်လီၤဒီး အဝဲန့ၣ် တၢ်လီၤတဲာ်လၢကပံာ်ကျါန့ၣ် ကါကျဲန့ၣ်အိၣ်ဝဲဒၣ် လဲၤတဘိဟဲက့ၤတဘိ, ပဝဲပလဲၤတဘိဃီလီၤ ပတဟဲက့ၤနီတဘိဘၣ်. လဲၤတဘိလီၤ အိၣ်ခိးဖဲန့ၣ် ကါကတံာ်ကအိၣ်ဖဲကတံာ်န့ၣ် ဒီးလဲၤဆီၣ်စၢၤလိာ်သးဘၣ် ဒီးနိလီၤနကါမ့ၢ်ချ့ ဆီၣ်လဲၤလိၤနိလဲၤလိၤကါလီၤဘျၢ, ဘၣ်ဆၣ်သနာ်က့ဒီး ကျဲအိၣ်တဘိလီၤ တဟဲက့ၤဘၣ်အဃိန့ၣ် လဲၤရူယၤကဲဘူးတခိၣ်တခိၣ်တခိၣ်ဖဲန့ၣ် ဂုၤခိၣ်တခံလၢ ဂုၤခံတသ့လၢၤဘၣ်. အဃိန့ၣ် နဘၣ်တဲသကိးတၢ်ဃူတၢ်ဖိးယၤ ပာ်လီၤသးလၢပှၤကူၣ်ဘၣ်ကူၣ်သ့လံ, နာ်က့နတၢ်ကတိၤသ့ၣ်တဖၣ် လဲၤထိၣ်သးလၢဖိသၣ်သ့ၣ်တဖၣ်ကသ့ဧါ. ကၠီကီၢ်သူလ့ၤတဒူၣ်န့ၣ် ပမ့ၢ်တဲတၢ်ကတိၤလၢအလၢာ်န့ၣ် အညါဘီန့ၢ်ပှၤတအိၣ်နီတမံၤဘၣ်. လၢတဖးဃီလၢပှၤမ့တမ့ၢ်လၢပဖီခိၣ်လီၤ. အဃိန့ၣ် နတၢ်သ့ၣ်ညါမ့ၢ်အါန့ၢ်ပှၤဒီး ခီပညီနမ့ၢ်တဲသးလၢပှၤသူၣ်က့သးပှၢ်, နမ့ၢ်တဲသးလၢပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ် နတၢ်ကတိၤ နတၢ်ပာ်သူၣ်ပာ်သး နတၢ်ဖံးတၢ်မၤန့ၣ် နဘၣ်မၤအီၤတီတီလိၤလိၤဒီး လၢအကဲဘျုးကဲဖှိၣ်လၢပှၤသူၣ်ဘီၣ်သးစၢ်လၢခံတစိၤအဂီၢ်. နအိၣ်မူဒ်အံၤ နမ့ၢ်လဲၤပဲာ်ထံနီၤဖးအၢ KTLA တဖုလၢနဂီၢ်ကဲထီၣ်က့ၤလၢတၢ်မလၤ လၢညါက့ၤတကဲတၢ်မလၤဂ့ၤမးဒီး KT အဃိန့ၣ် ပတဲလံ လၢညါက့ၤန့ၣ် ပှၤလၢအဲၣ်ဘၣ်သုးခိၣ်ကျၢၢ်နၢၤဒါသ့ၣ်တဖၣ်န့ၣ် ပတဲလံ သုမုၢ်တနံၤန့ၣ် သုသ့ၣ်တဖၣ်အံၤန့ၣ် သုကသးဟ့သုးခိၣ်ကျၢၢ်နၢၤဒါလီၤ. ခီဖျိမနုၤလဲၣ် တမ့ၢ်သုအဲၣ်လၢသုသးဘၣ်, တမ့ၢ်သုအဲၣ်အီၤလၢသုတၢ်သူၣ်အိၣ်သးအိၣ်နီၢ်နီၢ်ဘၣ်. သုအဲၣ်အီၤလၢမ့ၢ်ဝဲဒၣ်အပှၤတဂၤမံၤဒိၣ်လီၤဆၢကတီၢ်န့ၣ် သုလဲၤကးဘူးဒီးအီၤ အခိၣ်နၢ်တဂၤကကဒ်သိး ပှၤကပတြၢၤသုမနုၤမတၤ နကွၢ်လၢညါက့ၤန့ၣ် သုးခိၣ်ကျၢၢ်နၢၤဒါဟဲလၢထံချၢကီၢ်ချၢန့ၣ် လၢကီၢ်ဖုဘီခိၣ်ကီၢ်န့ၣ် ကဟးမံလၢပှၤဒဲးအဲၣ်ဘၣ် ဖီၣ်ဂၤလၢဒဲးလၢကၠီဒါ ကၠီဒါ သုးခိၣ်ကျၢၢ်နၢၤဒါ လၢခံကတၢၢ်န့ၣ် ကိးဝဲလၢထွံၣ်လၢထီ ကိးဝဲလၢကျီၢ်ပနၢ် အဝဲန့ၣ်တမ့ၢ်ပှၤအဲၣ်ခိၣ်အဲၣ်နၢ်ဘၣ်, တမ့ၢ်ပှၤအဲၣ်ဒိးဘှီခိၣ်နၢ်ဘၣ်. ပှၤသ့ၣ်တဖၣ်န့ၣ် အဲၣ်ဒိးသးဟ့ဝဲဒၣ်ခိၣ်နၢ်အဃိန့ၣ် နုာ်လီၤဝဲဒၣ် ဒ်သိးလၢအဝဲသ့ၣ်တဖၣ်ပှၤမံၤဂ့ၤဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် အမံၤဂ့ၤဂ့ၤ, နာ်က့တုၤလၢပှၤမံၤဟးဂီၤဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် တလီၤကီလၢအမံၤဟးဂီၤဘၣ်. တၢ်ပာ်သူၣ်ပာ်သးမ့ၢ်အိၣ်ဒ်န့ၣ် တၢ်ပၢၢ်ဆၢပူၤဒ်သိး ကၠီကၠီကီၢ်သူလ့ၤသ့ၣ်တဖၣ်အံၤ ပပုၢ်ဒ့ကီၢ်သူလ့ၤသ့ၣ်တဖၣ်အံၤ ဒ်ကၠီဒဲးညီဘၣ်. တၢ်ပာ်သူၣ်ပာ်သး နတၢ်ကူၣ်ဘၣ်ကူၣ်သ့အိၣ်နာ်က့လၢ degree အဖျၢၣ် 3000 နာ်က့န့ၣ် ပဝဲပတကယူၤစဲးနၤဘၣ်. ပဝဲပကယူၤစဲးဝဲဒၣ်ပှၤတဂၤလၢတၢ်ကူၣ်ဘၣ်ကူၣ်သ့အိၣ်ဂ့ၤ တအိၣ်ဂ့ၤ လၢကတိၤဝဲဒၣ်တၢ်ဃူတၢ်ဖိးသ့ၣ်တဖၣ်ဒီး ပယပာ်ကဲအီၤကိးဂၤဒဲးလီၤ. ဆၢကတီၢ်ခဲအံၤနကမၤဖဲလဲၣ်နကလဲၤဖဲလဲၣ်န့ၣ် ပဘၣ်တဲတၢ်ဃူတၢ်ဖိးလီၤ. ပပှၤကလုာ်အကျါတၢ်ဃူတၢ်ဖိးမ့ၢ်အိၣ်မး တၢ်နၢ်ပၢၢ်လိာ်သးမ့ၢ်အိၣ်မးန့ၣ်ဒီး တၢ်ဖုထံဖုထီသ့ၣ်တဖၣ်န့ၣ် ဟဲအိၣ်ထီၣ်တသ့လံတက့ၢ်ဘၣ်. တၢ်အိၣ်ဖှိၣ်ပူၤတၢ်နာ်က့ဒ်န့ၣ်လီၤ. လၢတၢ်ကရၢကရိပူၤဒ်န့ၣ်လီၤ. လၢကညီတဝၢပူၤနာ်က့ဒ်န့ၣ်လီၤ. တၢ်ကရၢကရိခိၣ်နၢ်သ့ၣ်တဖၣ်န့ၣ် ပဘၣ်မၤသကိးတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ဆီၣ်လီၤသး ဒီး တမ့ၢ်ထဲဆီၣ်လီၤသးအိၣ်ထဲန့ၣ်ဒီး မၤဝံၤတၢ်မံၤ မၤလၢာ်ဂီၤဆၢကတီၢ်ဘၣ်. ပကရၢပူၤန့ၣ် ပကဘၣ်ဂုာ်ကျဲးစၢး တၢ်လဲၤထီၣ်လဲၤထီမနုၤလဲၣ်. အဝဲန့ၣ်တဘျီဃီနကဘၣ်လဲၤနုာ်လီၤ စုန့ၣ်နဘၣ်ဒဲခံကပၤဒ်န့ၣ်. တနီၤနီၤမၤတၢ်ကရၢကရိလၢကညီတဝၢပူၤန့ၣ် အိၣ်ဖဲန့ၣ် မိၢ်သးဟံးမံၤယကဲကရၢခိၣ်မးမးလီၤနာ်က့ တၢ်လဲၤထီၣ်လဲၤထီတအိၣ်နီတမံၤဒီး အဝဲန့ၣ်ကရၢခိၣ်တဂၤန့ၣ် အတၢ်ဖံးတၢ်မၤန့ၣ် အကဲဘျုးဧါ တကဲဘျုးဘၣ်. ကညီတဝၢန့ၣ် ကဘၣ်မၤလဲၤထီၣ်လဲၤထီဝဲကညီတဝၢ ဒီးလၢကညီတဝၢပူၤန့ၣ် အိၣ်ဒီးတၢ်လီၤဘျဲ လီၤဖျဲၣ်လီၤဟိလၢ လီၤမုၢ်လီၤဖး တၢ်သံတၢ်ပှၢ် တၢ်တ့တၢ်ဖျီ သးယဲနၤယဲသ့ၣ်တဖၣ် မုၣ်ကမဲဖိဃဲတၢ်လီၤဘျၢတီၤကဘၣ်အိၣ်ဝဲဒၣ်လီၤ. အဃိန့ၣ် ကညီတဝၢတခါန့ၣ် ကဘၣ်အိၣ်ဝဲဒၣ်ဒီးစ့ပာ်ကီၤ စ့တိၤကျဲၤ စ့မၤတၢ်သ့ၣ်တဖၣ်. ဘၣ်ဆၣ်နာ်က့န့ၣ် ပသ့ၣ်ညါလၢတၢ်သ့ၣ်တဖၣ်အံၤတအိၣ်နီတမံၤဘၣ်. အဃိန့ၣ် ပဟဲအိၣ်လၢထံကျဲကီၢ်ကျဲသ့ၣ်တဖၣ်န့ၣ် ပဘၣ်အိၣ်ကတဲာ်ကတီၤပာ်စၢၤပသး လၢပပှၤကလုာ်အဂီၢ် မ့ၢ်ဝဲဒၣ်သ့ၣ်တခိၣ်လၢပှၤဟဲကၠီၤဝဲဒၣ်အချံလၢထံကျဲကီၢ်ကျဲန့ၣ် ကဘၣ်မဲထီၣ်ဒီး ကဘၣ်သၣ်ထီၣ်ဒီး ကဘၣ်ဟ့ၣ်ထီၣ်ဝဲဒၣ်တၢ်သၣ်သ့ၣ်တဖၣ် ဒ်န့ၣ်. နာ်က့အါတက့ၢ်န့ၣ် ပသ့ၣ်ညါလၢ ပှၤသးဟ့ဝဲဒၣ်သုးခိၣ်ကျၢၢ်နၢၤဒါ ကၢ်သိးယဲယၤန့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် တဘၣ်ဃးပှၤဘၣ်, ယတနၢ်ပၢၢ်ဘၣ်. သုးခိၣ်ကျၢၢ်နၢၤဒါသ့ၣ်တဖၣ် တၢ်တီခိၣ်ရိၣ်မဲ လၢအ leadership လၢ leadership သ့ၣ်တဖၣ်မ့ၢ်ဂ့ၤ အ management မ့ၢ်ဂ့ၤ အဝဲသ့ၣ်တဖၣ်တၢ်ရဲၣ်တၢ်ကျဲၤ plan သ့ၣ်တဖၣ်နာ်က့န့ၣ် ပဝဲပတသ့ၣ်ညါဘၣ်. ဘၣ်ဆၣ်နာ်က့န့ၣ် လၢခီဖျိလၢတၢ်စံးတၢ်ကတိၤလၢ ကဲထီၣ်က့ၤလၢတမျိး ကဲထီၣ်က့ၤလၢတမျးဒီး တဘျီခါသုးခိၣ်ကျၢၢ်နၢၤဒါတကဲတမျးနီတဘျီဒီး ကဒိၣ်လီၤလၢမိၢ်ဂ့ၤပၢ်ဝါဒီး သုးခိၣ်ကျၢၢ်စိရိၤစီၤဘိမၠး အဖိခွါဒီး သၢဂၤတဂၤပှၤအိၣ်ဒီး ဆူၣ်လၢသူၣ်ဆူၣ်လၢသး ခီပညီလၢ ဒိၣ်တုာ်ခိၣ်ပှဲၤ လၢနီၢ်ခိနီၢ်သးခံခီခံကပၤလၢာ်ဒီး တၢ်ကူၣ်ဘၣ်ကူၣ်သ့အိၣ်ဒံးလၢသူၣ်လၢသးတကပၤန့ၣ် တၢ်လၢခိၣ်နၢ်န့ၣ် ကဘၣ်သ့လၢနီၢ်ခိ ဒီးကဘၣ်သ့လၢနီၢ်သး. ဘၣ်မနုၤဃိလဲၣ် လံာ်စီဆှံတဆၢတဲဝဲလၢ ယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့ ဒီးလၢနီၢ်ခိ ဒီးလၢတၢ်ဘၣ်ယွၤအသး ဒီးပှၤကညီအသးလီၤန့ၣ် အခီပညီစံးဒ်န့ၣ် ကစၢ်ခရံာ်န့ၣ် အဝဲဒိၣ်ထီၣ်ဝဲလၢသူၣ်လၢသးလၢ theology တကပၤန့ၣ် လၢလၢပှဲၤပှဲၤလၢတၢ်သ့ၣ်ညါဝဲတဘျီဃီလီၤ. လဲၤဟီတရါလၢတၢ်လုၢ်ဟံၣ်ပူၤန့ၣ် အသးအိၣ် 12 နံၣ်လီၤန့ၣ် အဟီတရါဘၣ်ဝဲလံာ်သ့ၣ်တဖၣ်တၢ်သိၣ်တၢ်သီခဲလၢာ်ခဲဆ့န့ၣ် မ့တမ့ၢ်ထူ မ့တမ့ၢ်ယွၤအဖိဘၣ်န့ၣ် မတၤတဂၤလဲၣ် လဲၤဟီတရါကဘၣ်မ့ၢ်ဧါ. ပဝဲပဖးလဲၤလိမးတဘျီတခီၣ်န့ၣ် ပသးပ့ၤနီၣ်ဒံး ပမၤတန့ၢ်ခဲလၢာ်ဘၣ်နီၤ. အဃိန့ၣ်န့ၣ် လၢပအဲၣ်ဒိးထံၣ်တၢ်လၢအဂ့ၤသ့ၣ်တဖၣ်န့ၣ် အဃိန့ၣ် သုးခိၣ်ကျၢၢ်နၢၤဒါန့ၣ် ဒိၣ်ထီၣ်ဝဲလၢတၢ်ကူၣ်သ့ မိၢ်ပၢ်ဆှၢတၢ်ကူၣ်သ့ မ့ၢ်လၢတဘျီခါန့ၣ်ဒီး အဝဲန့ၣ် KNU အပၢ်မၤတၢ်လၢ KNU ဒီး KNU ဆှၢလၢကျိၣ်စ့န့ၣ် ဒီးပှၤက့ၤမၤတၢ်လၢလီၤတံၢ်လီၤဆဲးဒီး အိၣ်ဝဲဒၣ်သုးခိၣ်ကျၢၢ်နၢၤဒါန့ၣ် မၤဝဲတုၤလၢတပယူာ်ခီခဲလၢသနၢၣ်ဒၣ်ဝဲန့ၣ်အဂ့ၢ် ဘၣ်ဟ့ၣ်ဂံၢ်ဟ့ၣ်ဘါလိာ်သး KTLA ဒီးမၤဝဲတၢ်တိာ်ဘၣ်မ့ၢ်တခါဃီ ဘၣ်ဆၣ်နာ်က့န့ၣ် ပအိၣ်လၢနီၣ်တယၢ်တဘ့ၣ်ဃီဖီလာ်နာ်က့ဒီး ပတၢ်တိာ်မ့ၢ်အိၣ်တဂၤတဘိဒီး တဂၤလၢကျဲတဂၤလၢကျဲဒီး ထံဖိကီၢ်ဖိ ဟဲပိာ်န့ၢ်ယကျဲတဘိအံၤ ဒီးသုကဘၣ်ပိာ်ကျဲတဘိလီၤ. သုမ့ၢ်တပိာ်ကျဲတဘိအံၤတသ့ဘၣ်ဒီး ပကဲထီၣ်က့ၤဝဲဒၣ် အာဏာရှင် သ့ၣ်တဖၣ်န့ၣ်လီၤ. အဃိန့ၣ် ယအဲၣ်ဒိးတဲဝဲဒၣ်ကၠီသး ပဒီပုၢ်ဝဲၢ် အဝဲန့ၣ် ကၠီကၠီကီၢ်သူလ့ၤသ့ၣ်ကိးလီၤသး အဃိန့ၣ် ယအဲၣ်ဒိးတဲနၤကၠီအံၤတစဲးဖိနီၤ တၢ်လၢပမၤဃူမၤဖိးတၢ်မ့ၢ်တသ့ဘၣ်န့ၣ် အဝဲန့ၣ် ဂုာ်ကျဲးစၢးမၤဟးဂီၤတဂ့ၤ. နကမၤနာ်က့သုးခိၣ်ကျၢၢ်နၢၤဒါ အမ့ၢ်တကဲနာ်က့ KTLA ကရၢခိၣ်နာ်က့န့ၣ် အဟးဂီၤတန့ၢ်ဘၣ်. ဘၣ်မနုၤဃိလဲၣ်န့ၣ် နမ့ၢ်တဲ ကၠီသးဝဲပှၤန့ၣ် ပကွၢ်ဝဲဒၣ်သုးခိၣ်ကျၢၢ်နၢၤဒါန့ၣ်လၢ အကဲထီၣ်ဝဲဒၣ်သုးရိၣ်မဲခိၣ်ကျၢၢ် အကဲထီၣ်ဝဲကီၢ်ခိၣ် အကဲထီၣ်ဝဲကီၢ်နၢ် တမ့ၢ်ဘၣ်. တၢ်တဒူၣ်န့ၣ် တဘၣ်ဃးဒီးပှၤဘၣ် ပတဲ တမ့ၢ်ပတၢ်မၤဘၣ်. အဝဲကဲကီၢ်ခိၣ်ဧါ, အကီၢ်ခိၣ်တၢ်မၤမ့ၢ်တၢ်မနုၤလဲၣ်. အဝဲကဲသုးခိၣ်ကျၢၢ် သုးခိၣ်ကျၢၢ်တၢ်မၤမနုၤလဲၣ် အဝဲသ့ၣ်ညါဝဲ. ပဝဲပကဲထံဖိကီၢ်ဖိ ပတၢ်ခွဲးတၢ်ယာ်အိၣ်ဝဲဒၣ်ဖဲပပဲာ်ထံနီၤဖးတၢ်အဃိန့ၣ် ကျဲအိၣ်ဝဲဒၣ်တဘိလၢပဘၣ်တဲဃူတဲဖိးက့ၤတၢ် ပခိၣ်ပနၢ်သ့ၣ်တဖၣ် တၢ်ထံၣ်ကမၣ်လံ, ပဝဲပလဲၤတဲဆီဘံၣ်ဆီဘၢကဒီးဒ်န့ၣ် အသးကမၤသးက့လဲၣ်တဘျီခါ အဃိန့ၣ် သုတဲလၢသုအဲၣ်သုခိၣ်သုနၢ်တမ့ၢ်ဘၣ်. တၢ်လၢခိၣ်နၢ်န့ၣ် မ့ၢ်ကမၣ်န့ၣ် ပတဲလိာ်သးကဘၣ်ဘူး ကၠီသးသုးခိၣ်ကျၢၢ်နၢၤဒါန့ၣ် ပတဲမးန့ၣ် အတၢ်ကမၣ်မ့ၢ်အိၣ်န့ၣ် တဲပှၤပကတဲအီၤ, သုတဲမ့ၢ်တဘူၣ်ဘၣ်န့ၣ် ပတဲဘူးဝဲပှၤန့ၣ် ကဲအတၢ်ကမၣ်အိၣ်မနုၤလဲၣ် ပသံကွၢ်သု သုတသံဆၢနီတဂၤ, အလဲၤတမျးတၢ်ဖဲလဲၣ် သုကိးလၢတမျးဖိန့ၣ် အဲၣ်ဒိးသံကွၢ်ဒံး သုးခိၣ်အဲၣ်ခွံန့ၣ် သုကိးလၢတမျးဖိန့ၣ် အလဲၤတမျးတၢ်တၢ်လီၢ်ဖဲလဲၣ်ကိးဒံး, မ့မ့ၢ်လၢပယီၤတၢ်ဖိတၢ်လံၤန့ၣ် တမျးလဲၤကၠီဆွ့ ဘၣ်နီတမံၤဘၣ်. အလဲၤတမျးပဒိၣ်ပပှၢ်သ့ၣ်တဖၣ်တၢ်လီၢ်တၢ်ကျဲဖဲလဲၣ်, ဒီးအလဲၤအီၣ်ဃုာ်အီၣ်ဘျၣ် အဝဲန့ၣ် KNU တၢ်အီၣ်တၢ်အီဖဲလဲၣ် လၢသုးက့လွံၢ်ပူၤန့ၣ် နဆိကမိၣ်ကွၢ်ဒံး, တအိၣ်နီတမံၤဒီး ဒီးလဲၤတ့ထီၣ် casino လဲၤတ့ထီၣ်ဃဲသဲယိၣ် လဲၤတ့ထီၣ် ကြားဖြတ် အလီၢ်ဖဲလဲၣ် အဲၣ်ဒိးသံကွၢ်ဒံး. တၢ်လၢအထီဒါကွီၢ်မ့ၢ်သ့ၣ်တဖၣ်န့ၣ် တအိၣ်နီတမံၤဒီး အဃိန့ၣ်သုသးဟ့အီၤလၢကျဲဒ်လဲၣ်. ပှၤလၢလဲၤတၢ်တီတီလိၤလိၤသ့ၣ်တဖၣ်န့ၣ် သုသးဟ့အီၤ, သုအဲၣ်ဒိးကူၣ်သံ သုအဲၣ်ဒိးကူၣ်အမါအီၤ, တၢ်ကလုၢ်ဟဲလီၤန့ၣ် တမ့ၢ်တၢ်ကလုၢ်ဟဲလီၤလၢသုးက့လွံၢ်ဘၣ် လၢကလဲၤမၤလီၤပှီၢ်ဝဲဒၣ်သုးခိၣ်အဲၣ်ခွံတၢ်လီၢ်တၢ်ကျဲန့ၣ် တၢ်ကလုၢ်ဟဲလီၤလၢယၤနၤအိၣ်လၢ နၢၤဒါထူ အဝဲန့ၣ်မံၤလၢနၢၤဒါထူ, ဘၣ်နၢၤဒါဒုး ကဘၣ်နၢၤလၢဒုၣ်ဒါ နၢၤလၢပှၤကလုာ်ဒုး ဘၣ်ကိးလၢနၢၤကလုာ်ထူလီၤ အဝဲန့ၣ်နီၤ, တမ့ၢ်လၢနၢၤဒါထူလီၤဘၣ် နၢၤကလုာ်ထူဘၣ်ယံၤန့ၣ် နနၢၤနပှၤကလုာ်အဃိန့ၣ်န့ၣ် တမ့ၢ်နနၢၤဒုၣ်ဒါဘၣ်, မ့မ့ၢ်ဒုၣ်ဒါမ့ၢ်တဲန့ၣ် ပျံၤတၢ်သံကိးဂၤဒဲးလီၤ. အံၤမ့ၢ်ဝံၤဒံး နသုးခိၣ်ယၤနၤလဲၤဝဲကဘူးဧါ, မ့ၢ်မၤနီၣ်ကီၢ် ပမၤနီၣ်ကီၢ်ဘူးလီၤဝဲပှၤ တမ့ၢ်ပတဲလံဘၣ်. ယိၤကၠီလိၣ်ယိၤကၠီပၤ ပှၤကတိၤတရီတပါတန့ၢ်ဘၣ် ကၠီတဲကီၢ်ပူၤ, နကတိၤတရီတပါန့ၣ် ထီၣ်ပူၤ 15 နံၣ်, ယၤအံၤတပျံၤကၠီပၤဘၣ်န့ၣ် လဲၤတဲဝဲဒ်ကၠီတဲကီၢ်ပူၤန့ၣ် တမ့ၢ်ဧါ. နယၤအံၤတပျံၤကၠီပၤဘၣ်န့ၣ် ဘၣ်မ့ၢ်နအိၣ်လၢထံကျဲကၠီၤကျဲ ထံဂၤကီၢ်ဂၤကလုာ်ဂၤ တလိၣ်ပာ်ကဲဘၣ်ကလုာ်ဂၤဒုးမ့ၢ်ဧါ. နကွၢ်ကၠီလိၣ်ကၠီပၤဟဲမဟါကလၢထံကျဲကီၢ်ကျဲန့ၣ် ပှၤကလုာ်ဂၤဒုး ပှၤစဲးစးအီၤဒ်သိးပှၤကလုာ်ဂၤလီၤ. မ့ၢ်က့ၤလၢထံဂၤကီၢ်န့ၣ် ထံဖိကီၢ်ဖိဘၣ်တီၤလီၤကဒံကျိာ်ဘါထီၣ်အီၤလီၤ. အဝဲန့ၣ်နလဲၤတဲတန့ၢ်ဘၣ်, ပှၤလၢကတိၤကမၣ်ဘၣ်ဝဲဒ်နအိၣ်အဃိန့ၣ် လီၤပျံၤလီၤဖုး နတိၤကမၣ်တန့ၢ်ဘၣ်. ဘျီန့ၣ်ဒီး အံၤဒ်သိး ကၠီကၠီကီၢ်သူလ့ၤသ့ၣ်တဖၣ်အံၤန့ၣ် ပသ့ၣ်ညါနၤသ့ နဟံၣ်နဃီအိၣ်ဖဲလဲၣ် နမၤမတၤလဲၣ် နမ့ၢ်မတၤလဲၣ် နတဲနာ်က့ဒီးတၢ်ခံးကျါ တၢ်ခူသူၣ်ဝံၤန့ၣ် ပသ့ၣ်ညါနၤခဲလၢာ် ပှၤသ့ၣ်ညါနၤဒီဒူၣ်လီၤ. ဘၣ်ဆၣ်နာ်က့ဒီး ပတအဲၣ်ဒိးမၤလီၤပသးလၢ ပှၤတဂၤအံၤကၢ်အံၤ ဟးကွဲးဟးဂီၤလိာ်သး ကွဲးတရီတပါ ပတတဲဘၣ်ဝဲပှၤန့ၣ် နာ်က့နဟဲမၤယၤတလိၤဘၣ်ဒီးယဘျီနၤလီၤ. နဟဲမၤယကျိၤကျါ နဟဲတဲယကျိၤကျါ ယဲယတတူၢ်လိာ်ပှၤညီ နကဲဒိၣ်ကဲထီဖဲလဲၣ် နစံအိၣ်ထဲလဲၣ် နတၢ်ကူၣ်ဘၣ်ကူၣ်သ့ထဲလဲၣ်ထဲလဲၣ် နာ်က့နဟဲမၤယကျိၤကျါ လၢတၢ်တဃာ်ဒၢပူၤန့ၣ် အဝဲန့ၣ်ယၤယခွဲးယၤလီၤ. ယဟံၣ်ပူၤဒီးယကစၢ်န့ၣ်ဟဲန့ၣ် ဟဲအိၣ်သကိးယၤလၢအဂ့ၤ ကဲ ပှၤတမှံၤန့ၣ် ပှၤပယီၤဖိတဲယၤလဲၣ် အဲၣ်သဲးလၢအ့စ့ဝါ တဲဝဲဒၣ် ပှၤတမှံၤမ့ၢ်ဟဲန့ၣ် ဟံၣ်ဖိဃီဖိန့ၣ် ဟဲပှဲၤပှဲၤတဲဝဲဒၣ် နာ်က့တလိၣ်ဘၣ် နဟဲအိၣ်သကိးပှၤသ့လီၤ မ့ၢ်အဲၣ်ဒိးဟဲမ့ၢ်ဧါ တၢ်အီၣ်တၢ်အီအိၣ်လၢပှဲၤလီၤ မ့ၤဖိထံဖိညၣ်အုၣ်ဖိဒုးအိၣ်လၢ အိၣ်မးမးလီၤ အီၣ်မးမးလီၤ တၢ်တဒူၣ်န့ၣ် ပတၢ်အီၣ်မိၢ်ပှၢ်မ့ၢ်ဧါ ဟဲအိၣ်သကိးပှၤ ဟဲတုၤဟဲဟး ဟဲဟးသ့ ဟဲတဲသကိးလၢအဂ့ၤကတၢၢ် ပဟံၣ်ပူၤန့ၣ် ဟဲနုာ်လီၤ နကဟဲအ့ၣ်ဆါ နကဟဲမၤလီၤပှီၢ်ဒီး ပတူၢ်လိာ်နီတဂၤဝဲလဲၣ် တမ့ၢ်ဧါနီၤ. အဃိန့ၣ် ယဲယတဲတီတီလိၤလိၤန့ၣ် လိၣ်ဒံးမး လၢပတၢ်ပာ်သူၣ်ပာ်သးသ့ၣ်တဖၣ် တၢ်လၢပတၢ်ပာ်သူၣ်ပာ်သးန့ၣ် မ့ၢ်ကမၣ်န့ၣ် ပတၢ်အိၣ်မူန့ၣ်ကမၣ်သ့ ပတကဲဒိၣ်ဘၣ် ပမၢလၢပအဲၣ်ဒိးကဲဒိၣ် ပတဖှီၣ်ဘၣ် ပမၢလၢပအဲၣ်ဒိးဖှီၣ် ပဝဲပထံဖိကီၢ်ဖိသ့ၣ်တဖၣ်န့ၣ် ကဲဒိၣ်ဒီးတမ့ၢ်က့ဘၣ် ဖှီၣ်ဒီးတမ့ၢ်က့ဘၣ် မ့ၢ်ဖှီၣ်နာ်က့န့ၣ် တူၢ်လိာ်သ့ဒံး ပမ့ၢ်ဘၣ်ဖှီၣ်န့ၣ် ပအီၣ်ဘၣ်မ့ၤလၢအံသၣ်ဃိန့ၣ် အီၣ်ကဲဒံး နာ်က့လၢပသူၣ်ပသး ပတၢ်အိၣ်မူလၢပသူၣ်ပသးတကပၤန့ၣ် ဖှီၣ်သးဘၣ်တံာ်တာ် သးဘၣ်မိၢ်ဘၣ်မး သးကတုၤသးကတၢၢ် သးအ့န့သးပှီၤပှီၤ သူၣ်တကံသးတကံ တၢ်တဒူၣ်န့ၣ် အိၣ်ဒီးပပူၤဘျီန့ၣ်ဒီး ထံဖိကီၢ်ဖိသ့ၣ်တဖၣ်န့ၣ် ပဟ့ၣ်အီၤတၢ်ဆီၣ်သနံး လၢနီၢ်ခိက့ၤ လၢနီၢ်သးက့ၤ ပသးတၢ်ဂံၢ်စၢ်မ့ၢ်အိၣ်ဘျီဒီး ဘၣ်ဒိဝဲလၢသူၣ်လၢသးတကပၤန့ၣ် အဃိန့ၣ်န့ၣ် ပဘၣ်ဟ့ၣ်ဂံၢ်ဆူၣ်ထီၣ်သးသ့ တဘျုးဂၤလၢပှၤနုာ်လီၤလၢညါက KTLA ပူၤန့ၣ် နုာ်လီၤမးနုာ်လီၤပှၤကညီအိၣ်လၢကထိလၢကလးကလးတဖၣ်ကလးလၢခံန့ၣ် ဟးထီၣ်ကွံာ်ပှီၢ်ပှီၢ် လၢခီဖျိလၢဟးထီၣ်ကွံာ်ပှီၢ်ပှီၢ်လၢပှၤသ့ၣ်တဖၣ်န့ၣ် ပကိးလၢအဆီသမါ လဲၤနုာ်လီၤန့ၣ် ယဲဒၣ်မတၤလၢပှၤဟ့ၣ်လီၤအလီၢ်လၢ ယကွၢ်အိၣ်မးန့ၣ် ပှၤဟ့ၣ်လီၤသုးခိၣ်ကျၢၢ်ပတီၢ်လၢသုးက့ခိၣ်ပတီၢ်ညါ တၢ်တဒူၣ်န့ၣ် ပတီၢ်ဖးတီၢ်ညါ နာ်က့န့ၣ် ပဟ့ၣ်လီၤလီၢ်လၤသ့ၣ်တဖၣ်န့ၣ်န့ၣ် ပကဘၣ်သ့ၣ်ညါပလီၢ်ပလၤပမုၢ်ပဒါ ပှၤလၢတကဲထီၣ်ဘၣ်သုးက့ခိၣ်နီတဘျီဘၣ်န့ၣ် နလဲၤဟ့ၣ်အီၤလၢသုးက့ခိၣ်လီၢ်လၤ ဒီးပှၤလၢတကဲထီၣ်ဘၣ်သုးခိၣ်ကျၢၢ်နီတဘျီဘၣ်န့ၣ် နလဲၤဟ့ၣ်အီၤလၢသုးခိၣ်ကျၢၢ်လီၢ်လၤန့ၣ် မ့ၢ်န့ၣ်နာ်က့ပဘၣ်သိၣ်လိအီၤ တၢ်သိၣ်လိကဘၣ်အိၣ်ဝဲဒၣ်သုးခိၣ်ကျၢၢ်တဂၤတၢ်ပၢဆှၢဒ်လဲၣ်, သုးခိၣ်ကျၢၢ်ဂီၢ်ဂ့ၢ်တဂၤတၢ်ပၢဆှၢဒ်လဲၣ်, အတၢ်စိတၢ်ကမီၤဒ်လဲၣ်, ဘျီန့ၣ်ဒီးသုးခိၣ်ကျၢၢ်, သုးခိၣ်စိ, သုးခိၣ်ဂီၢ်ဂ့ၢ်, သုးခိၣ်ဒိၣ်ဖိ, သုးခိၣ်စိ, သုးခိၣ်ဂီၢ်ဂ့ၢ်, အဝဲန့ၣ်သုးခိၣ်ဖိ ဒ်န့ၣ် ဟဲလီၤဝဲတဆီတဆီန့ၣ် အိၣ်ဒီးအမူဒါသ့ၣ်တဖၣ်န့ၣ်လီၤ. လၢညါက့ၤအဝဲသ့ၣ်တဖၣ်န့ၣ် လိၣ်ဘၣ်လဲၤရ့ ပှၤဟ့ၣ်လီၤလီၢ်လၤ ပှၤမၤလီၤဟးတဲတရီတပါတၢ် လီၢ်လၤမ့ၢ်လီၢ်ကီၢ်န့ၣ် လဲၤလၢ KTLA မနုၤဒုမတၤဟးတဲဝဲဒ်န့ၣ်မးနီၤ. တၢ်တဒူၣ်န့ၣ်ဟီန့ၣ် တဘၣ်ဃးဝဲဒၣ်ထံရူၢ်ကီၢ်သဲးဘၣ်, တၢ်လၢလီၢ်လၤန့ၣ် ဘၣ်ဃးဒီးသုးခိၣ်ကျၢၢ်တဂၤန့ၣ် မိၣ်သးဟ့ၣ်ဟ့ၣ်န့ၣ်လီၤ, မိၣ်သးထီထီၣ်ထီထီၣ်န့ၣ်လီၤ, တၢ်တအိၣ်လၢတၢ်ပာ်ပနီၣ်နီတဂၤဒ်ဒီး KNU ကညီတၢ်ပၢဆှၢပူၤန့ၣ် ကီၢ်သူလ့ၤလီၤ, တၢ်မ့ၢ်ပာ်ပနီၣ်န့ၣ် ပတဲသုဒ် ပကပာ်ပနီၣ်ကီၢ်သူလ့ၤလီၤ. ပတပာ်ပနီၣ် KNU ဘၣ်. KNU တၢ်လဲၤအိၣ်လဲၤလဲၤဒၣ်ဝဲ, တၢ်ကရၢကရိလၢအဂၤအိၣ်န့ၣ် တၢ်လဲၤမၤဒၣ်ဝဲ အဝဲသ့ၣ်တဖၣ်န့ၣ် တၢ်ဆၢတဲာ်န့ၣ် ပဝဲန့ၣ် ပတဲတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ပဘၣ်တဲတုၤလၢပသံလီၤ. နာ်က့န့ၣ် ပဘၣ်ပလီၢ်ပသးလၢပသုတဒုးကဲထီၣ်တၢ်အ့ၣ်လိာ်ဆိးက့လိာ်တဂ့ၤန့ၣ်, တၢ်အ့ၣ်လိာ်ဆိးက့လိာ်ဒီး ပတအဲၣ်ဒိးမၤဘၣ်, မ့ၢ်သ့မ့ၢ်ဘၣ်န့ၣ် ပအဲၣ်ဒိးဟးဆှဲးကွံာ် တၢ်အ့ၣ်လိာ်ဆိးက့လိာ်သ့ၣ်တဖၣ်န့ၣ် ဟးဆှဲးမ့ၢ်တသ့ဘၣ်ဒီး တဘျီဘျီဒီးဘၣ်ယံၤလၢ်လီၤ. တၢ်ပထးခိၣ်အိၣ်ယံၤဒီး ဝဲနာ်က့ ပတမ့ၢ်ပအီၣ်သိဒီးမ့ၢ်ဧါ, ပသးတမ့ၢ်စဲးဒီး ပသးစဲးမးန့ၣ် တဘျီကီၢ်န့ၣ် ဘၣ်ပၢနုာ်သိဒီး အဝဲန့ၣ်လဲၤတၢ် ဝဲပှၤန့ၣ် ပသးန့ၣ် တလိၣ်ပၢနုာ်သိဘၣ်နာ်က့န့ၣ် ပဘၣ်ပၢနုာ်လီၤတၢ်သ့ၣ်ညါ, နမ့ၢ်ပၢနုာ်လီၤတၢ်သ့ၣ်ညါမ့ၢ်အါဒီး နသးတၢ်သ့ၣ်ညါဒီးကအါထီၣ်ဝဲန့ၣ် မ့ၢ်ဧါ. ဒီးနမ့ၢ်လဲၤပၢနုာ်လီၤတၢ်ကိၢ်တၢ်ဂီၤအါဘျီဒီး နသးန့ၣ်ကိၢ်ဂီၤအါဝဲန့ၣ်, အဃိန့ၣ် ဝဲပှၤဒီးပတဲတီတီလိၤလိၤဘၣ်. ခိၣ်နၢ်ဒီး တၢ်လီၢ်သုးခိၣ်ကျၢၢ်နၢၤဒါန့ၣ် လၢတၢ်ကွၢ်အဖီခိၣ်လၢမုၢ်မဆါတနံၤညါအံၤန့ၣ် ပှၤမ့ၢ်ဘၣ်တရားစွဲအီၤ ထီၣ်လၢရူထီၣ်လၢကွီၢ် သုးခိၣ်ကျၢၢ်နၢၤဒါတဂၤ သုးခိၣ်ကျၢၢ်ဘီကၠီၣ်ဟဲတဂၤ သုးခိၣ်ကျၢၢ်ကၠီၤနံၤတဂၤ သုးခိၣ်ကျၢၢ်ဆံၣ်သူးလွံၢ်ဂၤအံၤန့ၣ် ပှၤမ့ၢ်တဲ ပှၤကဘၣ်ဃုထၢထီၣ်ဆိ ဒီးပှၤကဘၣ်ဖီၣ်ဆိန့ၣ် နဆိကမိၣ်ပှၤကဖီၣ်ဖဲလဲၣ်တဂၤလဲၣ်. သုးခိၣ်ကျၢၢ်ကၠီၤနံၤဒီး သုးခိၣ်ကျၢၢ်ဆံၣ်သူးန့ၣ် ပှၤကဖီၣ်ဆိကတၢၢ်လီၤ. သုးခိၣ်ကျၢၢ်နၢၤဒါဒီး သုးခိၣ်ကျၢၢ်ဘီကၠီၣ်ဟဲဒီး ပှၤကစၢၢ်ခိၣ်ဖိဒီး အဃိန့ၣ် ပလီၢ်ပသး ပတဲသုလံ ပှၤလၢအဟဲမၤတၢ်ပၢၢ်ဆၢလၢဝ့ၢ်ပူၤသ့ၣ်တဖၣ်န့ၣ် အဟဲသိၣ်လိနဲၣ်လိယွဲပခိၣ်ပနၢ်သ့ၣ်တဖၣ်လၢ အီၣ်ဃုာ်လိတၢ် မၤအီၣ်ကဘျံးမၤအီၣ်ကဘျါတၢ်န့ၣ်ဧါ. ဝံၤန့ၣ် အဝဲသ့ၣ်တဖၣ်န့ၣ်က့ၤလီၤ က့ၤလီၤလၢပခိၣ်ပနၢ်သ့ၣ်တဖၣ်န့ၣ် ကစၢၢ်ခံကလိကျါယါတီပယၤ ညီပယၤဒ်အီၤန့ၣ် ပှၤတဲပျဲၢ်တဲန့ၣ် တုၤလၢန့ၢ်ဘၣ်ဝဲတခါန့ၣ် အီၣ်ဝဲဒ်န့ၣ် ပှၤမ့ၢ်လံၣ်အီၤဒီးတနၢ်ပၢၢ်တလီနၢ်တပၢၢ်လၢ လီၤ တုၤလၢအီၣ်ဃုာ်တၢ်သ့တဘျီဘျီဒီး မိၣ်သးအီၣ်ဃုာ်တၢ်ဒီယုၢ်ဒီပျၢၤဒ်န့ၣ် အဝဲန့ၣ်တကဘၣ်ဘၣ် တဂ့ၤဘၣ် တဂ့ၤနီတစဲးဘၣ်. ပှၤက့ၤလံၣ်လဲၢ်လီၤဒီးအီၣ်ဃုာ်က့ၤပှဲၤပှဲၤ ပာ်တ့ၢ်ကွံာ်တၢ်လၢအတဂ့ၤတဝါသ့ၣ်တဖၣ်ဘၣ် တဂ့ၤဘၣ်တၢ်တခါန့ၣ် တၢ်အီၣ်န့ၣ် အီၣ်လိၤလိၤယၤ တလိၣ်အီၣ်ကဘျံးအီၣ်ကဘျၣ်အီၣ်ခူသူၣ်ဘၣ် ယၤ တလါညါအံၤဒုး ယကဲသုးခိၣ်ကျၢၢ်စိ ယကဲသုးခိၣ်ကျၢၢ်ဒိၣ်စိ ကဲတလါညါအံၤဒုး ယတၢ်ဟဲနုာ်လီၤ လၢတၢ်ခိတၢ်သွဲဒုး အဝဲန့ၣ် သုးရ့ၣ်ဆၢဂီၤန့ၢ်ယၤ အဝဲန့ၣ်သုးက့ဆၢဂီၤန့ၢ်ယၤဒုး န့ၢ်ဘၣ်ဝဲဒၣ်ကလီၢ် 30 ဒ်ဂီၤန့ၣ်နီၤ ကဲအကလီၢ် 30 တၢ်သ့ၣ်တဖၣ်အံၤတမ့ၢ်ယစ့ဘၣ် နာ်က့န့ၣ် ယကအီခံကလီၢ် အဝဲ 28 ကလီၢ်န့ၣ် ယကအးလီၤလၢ အဝဲန့ၣ် ခီဖျိခိၣ်နၢ်ဒုးအီၣ်သ့မး တဲတီတီလၢယအီၣ်ခံကလီၢ်ဒီးခံကလီၢ် ဘၣ်လီၤသပၢၤန့ၣ် တၢ်အကလီၢ် 30 မိၣ်သးအီၣ်တဂၤဃီ အကလီၢ် 300 မိၣ်သးအီၣ်တဂၤဃီ အန့ၣ်ပှၤကိးလၢပှၤအီၣ်ကဘျံးအီၣ်ကဘျၣ်တၢ် နမ့ၢ်အီၣ်လိၤလိၤဘျၢဘျၢ အကလီၢ် 30 န့ၣ် ယအီၣ်လၢခံကလီၢ်လီၤတလါ တလါခံကလီၢ်န့ၣ်အီၣ်ကလၢာ်ဧါမ့ၢ်ဧါနီၤ ဒ်နဖိ အဂၤ 28 ကလီၢ်န့ၣ်ဟ့ၣ်လီၤတၢ်ကရၢကရိ သုမ့ၢ်မၤတီတီလိၤလိၤဒ်န့ၣ် တၢ်ထံၣ်တၢ်တီနၤအဲၣ်နၤ အဃိန့ၣ် သုတၢ်သးဝံၣ်လၢကညီတၢ်သးဝံၣ်လၢ ယအဲၣ်တၢ်တီတၢ်လိၤတဖျၢၣ်န့ၣ် ထုးကွံာ်အီၤ, တမှံၤယအဲၣ်တူၢ်လိာ်တဖျၢၣ်န့ၣ် ထုးကွံာ်အီၤ ခီပညီတအိၣ်ဘၣ်. တမှံၤန့ၣ် ပအဲၣ်န့ၣ် ပအဲၣ်တူၢ်လိာ်လဲၤလိၤ လၢပပှၤကလုာ် ပတအဲၣ်အီၤဒီး အဃိန့ၣ် ပဘၣ်အဲၣ်က့ၤပပှၤကလုာ် ပအဲၣ်ပပှၤကလုာ် ပဘၣ်တူၢ်လိာ်, အဲၣ်တမှံၤတပျီၤန့ၣ် မၤစှၤလီၤကွံာ်အီၤတစဲးဖိ, တၢ်အဲၣ်ပုၢ်အဲၣ်ဝဲၢ်န့ၣ် ပဘၣ်မၤအါထီၣ်က့ၤလၢပပှၤကလုာ်အကျါလီၤ. နအဲၣ်လၢကလုာ်ဂၤ ပပှၤကလုာ်ဘၣ်ကီဘၣ်ခဲနတကွၢ်, အံၤပှၤဟဲစူၤလီၤ ဟဲကွံာ်လီၤ, မ့မ့ၢ်လၢတရူးဖိပယီၤဖိသံန့ၣ် ပျံၤဘၣ်ညါန့ၣ် မ့ၢ်ပှၤကဟဲခးယၤဟီ မ့ၢ်ပှၤကဟဲတၢၤလီၤယၤခီ ပျံၤပာ်စၢၤဝဲလံ မဟါကလၢပလဲၣ် လၢပူၤကွံာ်တရူးသံခံဂၤသၢဂၤညါမး, တၢ်ဂၤအါသံနာ်က့တရူးပှၤတလီၤကီ, တၢ်အါ, ကၢ်သိးတၢ်ဃုသးန့ၣ် နဒုးယၤခံဘ့ၣ်သၢဘ့ၣ်တမ့ၢ်သ့ၣ်ညါမ့ၢ်, ကၢ်န့ၣ်လီၤတရူးန့ၣ် အဝဲနီၣ်ဂံၢ်နီၣ်ဒွးအါ နမၤသံနာ်က့အဂၤလၢကယၤ, အကစၢ်အခိၣ်နၢ်သးခုဝဲဒၣ်ဃီ, ပှၤတဒူၣ်န့ၣ်လီၤမၤဘှံးဘှီဒၣ်မၤဟးဂီၤအခိၣ်နၢ်မံၤ, ဟးဆါအီၣ်ဒၣ် ဟးလံၣ်အီၣ်ဒၣ်န့ၣ် ဟဲလီၤလၢ ဟးလၢအဂၤတဘၣ် လဲၤဝဲပှၤကညီကျါန့ၣ်, ပဝဲပှၤကညီတဘျီခါတမ့ၢ်အီၣ်ဃုာ်တၢ်သ့ လံၣ်အီၣ်တၢ်သ့ တုၤလၢပှၤလံၣ်အီၣ်သ့ဘျီဒၣ် ပှၤက့ၤနာ်က့ဒၣ်ဝဲသ့ၣ် ဘှဲဘှဲလီၤ လံၣ်အီၣ်က့ၤဒၣ်ဘှဲဘှဲလီၤ, တၢ်န့ၣ်ဒုးတဘၣ်ဘၣ်. အဝဲန့ၣ်ပတၢ်ဂ့ၢ်စံးဘၣ်စၢ်လီၤ ပတဲလၢတရူးတၢ်ကမၣ်တသ့ဘၣ်, အန့ၣ်ပကစၢ်ဒၣ်ဝဲတၢ်ကမၣ်လီၤ. ဒီးယအဲၣ်ဒိးတဲလၢအဂၤတမံၤန့ၣ် ကၠီကၠီကီၢ်သူလ့ၤန့ၣ် တမ့ၢ်ဖိသၣ်လၢၤဘၣ်, ဒီးဒိၣ်တုာ်ခိၣ်ပှဲၤလံန့ၣ် ပကဘၣ်ဒိၣ်တုာ်ခိၣ်ပှဲၤလၢတၢ်သ့ၣ်ညါနၢ်ပၢၢ်, ပကဘၣ်ဒိၣ်တုာ်ခိၣ်ပှဲၤ ပကဲပၢ်တဂၤလံ မ့တမ့ၢ်န့ၣ်ဒီး အဝဲန့ၣ် မ့တမ့ၢ်ဒီး မ့ၢ်ကဲထီၣ်ပၢ်လၢ အဝဲန့ၣ်တသဘျ့ဘၣ်တဂၤ သဘျ့လံဧါ, မါတအိၣ်ဘူးလၢၤဘၣ်ခီ အန့ၣ် မ့ၢ်ဃုလၢသီဒီးဃုမနီၣ်, ဒီးနမ့ၢ်အိၣ်လၢဒံၣ်တဖိန့ၣ် အိၣ်ဒီးတၢ်ဒိသူၣ်ဒိသး, ပှၤတဂၤလၢ်လၢ်လၢအိၣ်ဒီးဖိအိၣ်ဒီးလံၤန့ၣ် အိၣ်ဒီးတၢ်ဒိသူၣ်ဒိသးကိးဂၤဒဲးလီၤ. ဘၣ်ဆၣ်နာ်က့ ပှၤလၢတအိၣ်ဒီးဖိအိၣ်ဒီးလံၤ မုၣ်ကနီၤပှၢ် ကၠီပှၢ်နီပှၢ်သ့ၣ်တဖၣ်အိၣ်လၢအဒၢးပူၤနာ်က့န့ၣ် အဝဲသ့ၣ်တဖၣ်န့ၣ် အဲၣ်ပုၢ်အဲၣ်ဝဲၢ်လီၤ, နၢ်ပၢၢ်သ့. ဘၣ်ဆၣ်နာ်က့ဒီး အံၤကၢ်သိး ကၠီကီၢ်သူလ့ၤတဂၤဒီး နအိၣ်လၢနဖိ နသိၣ်နဖိဒ်လဲၣ်, နသိၣ်နဖိလၢကလဲၤအီၣ်ဃုာ်တၢ်ဃီ, နသိၣ်နဖိလၢ ကမၤတၢထီၣ်တၢလၢၤတၢ်ဃီ, နသိၣ်နဖိလၢကအ့ၣ်လိာ်တိလိာ်သးဃီ, အဝဲန့ၣ်နကဲမိၢ်ပၢ်လၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်, အန့ၣ်ပှၤကိးလၢမိၢ်ပၢ်လၢအဟးဂီၤ နဖိနဒုးဒိၣ်ထီၣ်န့ၣ် နဘၣ်ဆှၢဖိဒံဖိသၣ်လၢကျဲဧိၤကပူၤလၢအဘၣ်, နဆှၢဖိဒံဖိသၣ်လၢကျဲဧိၤကပူၤမ့ၢ်တဘၣ်ဘၣ်န့ၣ် တုၤလၢအဒိၣ်ထီၣ်ဘျီန့ၣ်ဒီး အကဟ့ၣ်က့ၤနၤတၢ်မဲာ်ခိၣ်မဲာ်ဆးသ့ၣ်တဖၣ်န့ၣ်လီၤ. ခီဖျိလၢနတသိၣ်အီၤဘၣ် နတသီအီၤဘၣ်န့ၣ်လီၤ. အဃိန့ၣ် နမ့ၢ်ကဲပၢ်တဂၤန့ၣ် ယအဲၣ်ဒိးလီၤကိးလၢနကကဲထီၣ်ပၢ်တဂၤလၢ အိၣ်ဒီးအကံၢ်အစီလၢပှဲၤ ဟံၣ်ဖိဃီဖိတၢ်လီၤမုၢ်လီၤဖးအိၣ်ထီၣ်မးန့ၣ် နကဟးတဲပှၤကညီသ့ဝဲလဲၣ်, ပှၤလီၤမုၢ်လီၤဖးဝဲပှၤပဟံၣ်ဖိဃီဖိပတလီၤဖးဘၣ်, ပှၤဒီဒူၣ်ဒီထၢလၢတလီၤဖးဘၣ်န့ၣ်, နအိၣ်တန့ၣ်တဂၤ, နမါတအိၣ်ဘူးဒီးနၤဘၣ်, နဖိတအိၣ်ဘူးဒီးနၤဘၣ်, နအိၣ်လီၤဖး နဘၣ်ဆိကမိၣ်နတၢ်အိၣ်မူန့ၣ် နတချုးဒံး, ယကဘၣ်က့ၤမၤဃူမၤဖိးထီၣ်က့ၤယသးဒီးဟံၣ်ဖိဃီဖိဒ်လဲၣ်န့ၣ် နီၣ်ဂံၢ်တၢန့ၣ် နဘၣ်ဂုာ်ကျဲးစၢးဆိကမိၣ်က့ၤလၢနခိၣ်နူာ်ပူၤ, တဘၣ်ဆိကမိၣ်လၢယကလဲၤဂုာ်ကျဲးစၢးမၤဟးဂီၤသုးခိၣ်ကျၢၢ်နၢၤဒါအံၤ, ယကလဲၤကိးက့ၤလၢတမျး, ယကလဲၤကိးက့ၤလၢထွံၣ်ဖိထိးဖိ, အဝဲန့ၣ်ဒ်တမ့ၢ်တၢ်လၢနတၢ်မၤဘၣ်, ပတတူၢ်လိာ်နၤဘၣ်. အဃိန့ၣ် တၢ်ဖံးတၢ်မၤန့ၣ် ယၤယကဲထီၣ်ပှၤကညီတဂၤလံ ဒူလၢခိၣ်အံၤန့ၣ်, ယအိၣ်ဒီးယဖိ ယအိၣ်ဒီးယမါတဘျီခါမုၢ်မးဒီး, ပဟဲလၢထံချၢကီၢ်ချၢန့ၣ် ပဟဲလၢဖိလၢမါတပူၤဃီ, အဝဲန့ၣ် စိစိမွဲမွဲမး ခီပညီ ပပှၤဟံၣ်ဖိဃီဖိဒီတဒူၣ်န့ၣ်ပဟဲ, ဒီးပဟဲတုၤလၢထံချၢကီၢ်ချၢ ပပာ်တ့ၢ်က့ၤပမါ, ပပာ်တ့ၢ်က့ၤပဝၤ, ပပာ်တ့ၢ်ပဖိဒီး အဝဲန့ၣ်တမ့ၢ်တၢ်ဂ့ၤဘၣ်, ပာ်တ့ၢ်ဂီၤကၠိတလီၢ် ပာ်တ့ၢ်ဖးထီတဂ့ၤသိးန့ၣ် ဒီး ယအဲၣ်ဒိးတဲ မၤဂ့ၤထီၣ်က့ၤ ပမ့ၢ်လီၤဖးဒီးဟံၣ်ဖိဃီဖိန့ၣ် ဟဲက့ၤပာ်ဖှိၣ်ထီၣ်က့ၤသးလၢဟံၣ်ဖိဃီဖိ, အိၣ်ဃူအိၣ်ဖိးဟံၣ်ဖိဃီဖိ, တၢ်လၢတၢ်သိၣ်လိပာ်န့ၣ် အိၣ်ဝဲဒၣ်ဟံၣ်တဖျၢၣ်အပူၤလီၤ. ဖိအိၣ်လွံၢ်ဂၤယဲၢ်ဂၤဃုဂၤန့ၣ် တၢ်ထံၣ်တဂၤတမံၤတဂၤ ကမ့ၢ်လီၢ်ကီတၢ်ဂၤမံၤဂၤမံၤလီၤ. ကၢ်သိးယဲယၤ ယတဲဘၣ်သုတီတီလိၤလိၤန့ၣ် ယဖိသ့ၣ်တဖၣ်ယဲၢ်ဂၤန့ၣ် အီၣ်တၢ်လီၤဆီလိာ်သးတဒ်သိးဘၣ်, အီၣ်တၢ်လီၤဆီလိာ်သးလီၤ. အဒိၣ်ဂၤန့ၣ် အီၣ်တၢ်တမံၤ အိၣ်ခဲအီၣ်တၢ်တမံၤ အိၣ်ခဲ ပတဲလၢ ဝဲပှၤပအီၣ်တၢ်လီၤဆီလီၤ ဝဲပအီၣ်မ့ၤညၣ်အုၣ်ထံညၣ်အုၣ်ထံ မ့မ့ၢ်ဘၣ်သဲးသဲးလီၤ. ပယါလီၤ ပဖီမ့ၤ ပကစၢ်မၤအီၣ်လီၤသးပှၢ်လံ. နအံၤပဖိသ့ၣ်တဖၣ်ဘၣ်သးအီၣ်မနုၤလဲၣ် ပပှ့ၤပာ် တနွံတနွံန့ၣ် လဲၤပှ့ၤပာ်တၢ်ဝံၤဒီး တမ့ၢ်လၢပလဲၤပှ့ၤတၢ်ကိးမုၢ်နံၤဘၣ်, ပပှ့ၤတနွံအဂီၢ်န့ၣ် ဖးအါ တနွံန့ၣ် လၢသၢပီလွံၢ်ပီတၢ်ပှ့ၤထီၣ်လံ လၢညါကတနွံန့ၣ် 50 60 န့ၣ် နအီၣ်လၢ လၢညါကပဟဲတုၤသီသီန့ၣ် က 50 န့ၣ် လဲၤပှ့ၤတၢ် အိၣ်တပိၢ်ဒံး ခဲကဲန့ၣ်လၢၤဘၣ် 50 န့ၣ် လဲၤကၠီၤ နဟဲက့ၤကၠီၤမနုၤဒုမးတန့ၢ်ဘၣ် မ့ၢ် အစှၤကတၢၢ်န့ၣ် လွံၢ်ပီ လွံၢ်ပီယဲၢ်ပီလီၤ တနွံတနွံတၢ်အီၣ်ပှ့ၤန့ၣ် တၢ်နအိၣ်ယဲၢ်ဂၤဃုဂၤနွံဂၤန့ၣ် ပညီတနီၤလၢာ်လၢအမၢ ပအိၣ်ကတီၤ ပအီၣ်ဂုာ်ကျဲးစၢးလၢတၢ်ဆွံတၢ်ယံၤယၤန့ၣ် နာ်က့န့ၣ် အီၣ်အီၣ်ဘျဲးဘျဲးမၤဂီၤတဂ့ၤ ဒီးပဖိသ့ၣ်တဖၣ်န့ၣ် ပဟ့ၣ်အီၤတၢ်ခွဲးတၢ်ယာ် သုဝဲသ့ၣ်တဖၣ်န့ၣ် ပမ့ၢ်ပ့ၤအခွဲးယာ် သုအီၣ်တၢ်တသ့ဘၣ် အီၣ်လၢပမ့ၤညၣ်အုၣ်ထံဒုး တဲနၤတၢ်အီၣ်သ့ၣ်တဖၣ်ဒီး တလိၣ်ဘၣ်ပှ့ၤဘၣ်သ့မ့ၢ်ဧါ နာ်က့ပဖိဒၣ်တမ့ၢ်အီၣ်ညၣ်အုၣ်ထံဒီး တအီၣ်ကိးမုၢ်နံၤဘၣ်မး အီၣ်ဒီးအီၣ်ဆၢဆၢတဘျီလီၤ. အဃိန့ၣ် ကဲတဂၤလၢတၢ်အီၣ်အီၣ် ပဟ့ၣ်အီၤတၢ်ခွဲးတၢ်ယာ်လီၤမး တမၤတံာ်တာ်ဘၣ် နာ်က့မၤလၢအဂ့ၤ တသ့ၣ်မၤတၢ်အီၣ်တၢ်အီလံန့ၣ် တနီၤန့ၣ်အီၣ်အလူကၠီၣ် တနီၤတၢ်အိၣ်ဖျဲၣ်ထီၣ်လၢထံချၢကီၢ်ချၢဒုးနီၤ မၤဒ်အလူကၠီၣ်လီၤ. အီၣ်မး နာ်က့န့ၣ် မၤဂီၤတဂ့ၤ တၢ်သိၣ်တၢ်သီကဘၣ်အိၣ်လၢအဝဲသ့ၣ်ဂီၢ်ဒ်န့ၣ် အီၣ် နာ်က့န့ၣ် မၤဂီၤတဂ့ၤ ယဲယတစဲးဘၣ် အီၣ်မ့ၢ်လၢာ်န့ၣ် ယသးခုအီၣ် နာ်က့န့ၣ် အီၣ်န့ၣ် မၤဂီၤတဂ့ၤ အဝဲန့ၣ်လီၤ. အဃိန့ၣ် ပဘၣ်သိၣ်ပဖိပလံၤ ပဘၣ်တဲဖိပလံၤ ပဘၣ်ဟ့ၣ်အီၤခွဲးယာ် ဒီးပဘၣ်အိၣ်ဒီးတၢ်သိၣ်တၢ်သီဒ်န့ၣ် နဲနဖိနလံၤသ့ၣ်တဖၣ်အိၣ်က့ၤလီၤ ပသ့ၣ်ညါလီၤ နာ်က့ဒီး ယဲဒ်ယလီၢ်ကီလၢပှၤလၢအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ ပဟံၣ်ဖိဃီဖိန့ၣ် တၢ်လၢနဟံၣ်ဖိဃီဖိန့ၣ် နအ့ၣ်လိာ်သးမ့ၢ်ဆူၣ်န့ၣ် တမုာ်ဘၣ် ဟံၣ်ဖိဃီဖိန့ၣ် တၢ်တဃိးတဃးမ့ၢ်အိၣ်မ့ၢ်ဂ့ၤ နစုၣ်လီၤကွၢ်နခွါမး ယဲဒ်ယဒၢးပူၤဒီးခွါန့ၣ် တစုၣ်လီၤနီတဘျီနီတခီဘၣ် ဖီတၢ်တဘျီန့ၣ် ကၢ်သိးယၤယဖီတၢ်န့ၣ် ယလီၢ်ယကျဲန့ၣ် ယမၤစ့စ့ဖိလီၤ. ပှၤလၢအသီတဂၤမ့ၢ်ဟဲဖီဒီး မၤမ့ၢ်စဲး မ့ၢ်တစဲးဘၣ်ဒီး ယယါယလီၤဝဲန့ၣ် ဒ်န့ၣ် ဘၣ်တဲလီၤ မၤဒ်သုဘၣ်ကွၢ်လိပမၤတၢ်န့ၣ် ပဖီတၢ်ပမၤဒ်လဲၣ်. ကၢ်သိးယဲယဖီတၢ်န့ၣ် ယလီၢ်န့ၣ် ကနၤလီၤ စဲးစဲးဖိ တမ့ၢ်ပတရၢလီၤသးဘၣ်နီၤ ဘၣ်မနုၤဃိလဲၣ် ပဒိၣ်ထီၣ်ဘၣ်လၢပမိၢ်သိၣ်ပှၤသီပှၤကနၤလီၤ ယမိၢ်န့ၣ် ဖီတၢ်န့ၣ် လၢညါကဒဲကဝီၤပူၤ နီၢ်နီၢ်ဒီး မ့ၢ်တပၢၤန့ၣ် တလိၣ်ဘၣ်ထုးထီၣ်လၢဟီၣ်ခိၣ်ဘၣ်, နမၤမ့ၣ်အူလၢ်မ့ၢ်တလၢမံသွ့ကဲၤလီၤလၢအ့ၣ်ဖးလးလီၤဒၣ် နဆီထီၣ်တပၢၤလီၤဒၣ်ဝံၤလီၤအတသူဘၣ်မး, ပဝဲပှၤကညီဒ်ဆီထီၣ်တပၢၤ မၤကဲထီၣ်မံသွ့ဒီးဆီထီၣ်တပၢၤလီၤဒီး တပၢၤသူဝဲတၢ် အဝဲန့ၣ် အလုၢ်ထီၣ်လၢသူတိၢ်ကၠီဒ်လဲၣ်, ကဲထီၣ်ဝဲတဘၣ်ဂီၢ်ဒံးဘၣ်န့ၣ်, အဃိန့ၣ်သူဝဲန့ၣ် တနီၢ်နီၢ်န့ၣ် နမၤကဲထီၣ်မံသွ့ဝံၤလီၤန့ၣ် နခိးဖဲန့ၣ်တုၤလၢ အဝဲမ့ၣ်အူအ့ၣ်မ့ၢ်လီၤကဖးလီၤဒိၣ်ထီၣ်မ့ၢ်မံလီၤ 15 မံၤဒိၣ်ဝဲမ့ၢ်မံလီၤ. ပဝဲပမိၢ်န့ၣ် သိၣ်ပှၤကနၤလီၤ ဘၣ်ထူတပၢၤ ဘၣ်ထူလီခီ ဘၣ်သ့ဃၢၤခွါ, တၢ်ယမိၢ်န့ၣ် အဝဲန့ၣ်လၢညါကလၢအိၣ်ဘၣ်ဝဲဒၣ်လၢ PM မး, တၢ်တဲယုာ်ပှၤတလီၢ်လီၢ်လီၤ အဝဲတဂၤသရၣ်ဒိၣ်လၢၢ်ဂ့ၤ, သရၣ်ဒိၣ်လၢၢ်ဂ့ၤန့ၣ် အိၣ်လၢ အဝဲန့ၣ် မရၤမိၢ်သရၣ်ဒိၣ်ဖးဒိၣ်လီၤ အဝဲန့ၣ် အိၣ်ဘၣ်ကၠိတပူၤဃီ ဒီးသငဲးယ့ယ့ယ့ အဝဲန့ၣ် အတဲပျုၤပှၤက့ၤပှၤ အဝဲန့ၣ် PM မးဂ့ၢ်ကျိၤ ဒီး PM မးသံန့ၣ် ဘၣ်ဒီး ပလဲၤပလဲၤပာ်လီၤဘၣ်ဒံး နီၢ်ဆံးခါ အါတက့ၢ်ယလဲၤပာ်လီၤဘၣ် ပှၤလဲၤတမ့ၢ်လၢပှၤကွဲမုာ်ပှၤမနုၤဘၣ် ဖိသၣ်ပဟးပိာ်လၢပှၤခံန့ၣ် ပသ့ၣ်ညါ, ပသ့ၣ်ညါပခိၣ်လီၤတၢ်လီၢ်ဖဲလဲၣ်ဖဲလဲၣ် ပသ့ၣ်ညါ ဒ်သိး ဘိၣ်မူသါအီၤ သံတဘျုးဒံတဘျုး အကိးနၢ်ဒုးပသ့ၣ်ညါ, အဃိန့ၣ်ဒီး PM မးန့ၣ် တဲဝဲဒ်လဲၣ်, အတၢ်သိၣ်တၢ်သီ discipline ဂ့ၤမး ဒီး discipline န့ၣ် ခွးန့ၣ် အီၣ်မ့ၤခွးန့ၣ် နဘၣ်သ့ဃၢၤလၢအပူၤအချၢ မ့ၢ်အဒ်မ့ၢ်ယတူၢ်လိာ် နအီၣ်မ့ၤခွးနသ့ဃၢၤလၢအပူၤလီၤ အချၢနတသ့ဃၢၤဘၣ်အၢက့ၤဒီး PM မးန့ၣ် အဝဲကွၢ်ဝဲခွးသ့ၣ်တဖၣ်န့ၣ် အဝဲန့ၣ် မ့ၢ်ဘၣ်အၢကဲန့ၣ်မးန့ၣ် ကွံာ်လီၤတပၢၤနီၣ်ဒိလၢကွၢ်ပူၤလီၤ အဝဲန့ၣ်ရှဲ လဲၤသ့ထီၣ်က့ၤ ယမိၢ်တဲဝဲဒၣ် သးမဲာ်ထံလီၤတဘျုးဘျီ ဘၣ်ဃးဒီးမ့ၤခွးန့ၣ် ကၠီလံတကၠီဘၣ် ကၠီလံတကၠီဘၣ်န့ၣ် အဝဲနာ်က့သိၣ်ပှၤဒ်န့ၣ် အဃိန့ၣ် ပဘၣ်မၤတၢ်ကဆှဲကဆှီ ပဖီဒၣ် ပမ့ၢ်ဖှီၣ်ပလဲၤဖှီၣ်နာ်က့ ပဟံၣ်န့ၣ်မ့ၢ်ကဆှဲကဆှီန့ၣ် အဝဲန့ၣ်မုာ်ဒံးမးနီၤ. အဃိန့ၣ် ပသးသုတဘၣ်ဖှီၣ်တဂ့ၤ. အဃိယအဲၣ်ဒိးတဲဝဲဒၣ်ဒီပုၢ်ဝဲၢ်မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်န့ၣ် တၢ်လၢအတဂ့ၤဘၣ်န့ၣ် လဲၤကနၣ်တဂ့ၤ. တၢ်လၢအတဘၣ်ဘၣ်န့ၣ် သုမ့ၢ်လဲၤကနၣ်အီၤ သုမ့ၢ်လဲၤဟံးအီၤန့ၣ် လီၤဂာ်ဒ်သိးသုလဲၤဆီၣ်ထွဲဝဲဒၣ်တၢ်အၢတၢ်သီအခံလီၤ. တၢ်လၢအတဂ့ၤဘၣ်န့ၣ် ဟးဆှဲးကွံာ်အီၤ လဲၤကနၣ်တဂ့ၤ. တမ့ၢ်ဧါ. အံၤကၢ်သိးကၠီကၠီကီၢ်သူလ့ၤသုတဲတၢ်ဒီး သုကနၣ်လၢအဘၣ်န့ၣ်ဒီး သုလဲၤကနၣ်အီၤဒီး အဝဲတမ့ၢ်တဲတၢ်လၢအဘၣ်န့ၣ် ဘၣ်န့ၣ် ကဲထီၣ်ဝဲတၢ်သူၣ်ဟ့သးဟ့လၢပဂီၢ်, ကဲထီၣ်ဝဲတၢ်သူၣ် ယဲဒၣ်ယတဲထီၣ်တီၢ်ယတကနၣ်ဘၣ်. ဘၣ်မနုၤအဃိလဲၣ် တၢ်ကတိၤသီၣ်ထီၣ်န့ၣ် ပှၤတဂၤတၢ်ဖံးတၢ်မၤဒ်လဲၣ်န့ၣ် ပတယာ်ဘၣ်လီၤ. လၢတၢ်တဃာ်ဒၢပူၤဆံးဆံးလီၤ. နာ်က့ယတလဲၤတဲဆါအဝဲသ့ၣ်ဘၣ်, ယတလဲၤဆိၣ်အဝဲသ့ၣ်ဘၣ်, ယတလဲၤတိၤတြီတပာ်ဘၣ်. နာ်က့ယထံၣ်လၢပာ်လီၤယဂီၢ်အိၣ်က့မး တဲဝဲဒၣ်တမျးပှၤသ့ၣ်တဖၣ်န့ၣ် ပာ်တၢ်ဂီၤမူ ပှၤသးဝံၣ်တၢ်န့ၣ် ဆံၣ်သးကၠီၤ, ပှၤယပုၢ်ဒ့ဆံၣ်သးကၠီၤန့ၣ် ကနၣ်ပှၤန့ၣ် လၢညါကဲန့ၣ် ပတဲလီၤသးပၢပၢလီၤ. ယသရၣ်စီၤကပီၤလဲၤလဲၤ တၢ်ဒုးဒုးန့ၣ် ပစးထီၣ်တၢ်ကစီၣ်သ့နီၤ. ပှၤအိၣ်တနီၤသံကွၢ်ဝဲဒၣ် ဒီးနမၤ လဲၤပာ်က့ၤစီၤကပီၤလဲၤလဲၤဖဲလဲၣ်, စီၤကပီၤလဲၤလဲၤမၤကနၣ်လီၤအဝဲ. ကဲထီၣ်ဝဲဒၣ် မၤလိသး, နကကဲထီၣ်ဝဲဒၣ်တၢ်အိၣ်ဖှိၣ်သရၣ်တဂၤလၢဟီသရၣ်, နကကဲထီၣ်ဝဲတၢ်သးခုကစီၣ်သရၣ်လၢဟီသရၣ်ဒီး နကဘၣ်ဂုာ်ကျဲးစၢးမၤလိသးတမ့ၢ်ဧါနီၤ. အဝဲမၤလိဝဲဒီးပမၤလိဝံၤလံမး, ထူကလုၢ်ယွၤကထါသ့ၣ်တဖၣ်န့ၣ် အိၣ်ပာ်စၢၤလၢပပူၤ, ပဒိၣ်ထီၣ်လၢပမိၢ်ပပၢ်ဘုငါဖါတံၢ်တၢ်ဂီၤခီဒီး ထူကလုၢ်ယွၤကထါ, ဟါခီဒီးထူကလုၢ်ယွၤကထါ, ပအိၣ်လၢပမိၢ်ဒီးဘါယွၤဂီၤခီ, အိၣ်လၢပ ဟါခီ ပလဲၤအိၣ်ဒီးပတံၤ သရၣ်ဒိၣ် Doctor Robert Kheto လံာ်စီဆှံကၠိခိၣ်လီၢ်လံၤ အိၣ်ဒံးခဲအံၤမၤတၢ် သဝီသးပှၢ်ဖးဒိၣ်ဒီး ပဲကၠိကရၢၢ်ဝဲန့ၣ်, ခိၣ်နၢ်အိၣ်မူဂ့ၤအဝဲတဂၤဒီးဖဲန့ၣ် တၢ်တကဝီၤန့ၣ် လၢအဂၤတဒူၣ်န့ၣ်လွဲၤလၢာ်လံဒီး အိၣ်က့ၤပူၤဂၤပူၤဃီန့ၣ်, ဂီၤခီဘါယွၤ ဟါခီဘါယွၤဆူၣ်မး အဃိန့ၣ် သ့ၣ်ညါဟီသရၣ်တၢ်မနုၤလီၤ, လံာ်စီဆှံအိၣ်လၢပခိၣ်နူာ်ပူၤ, ဒ်န့ၣ် တလိၣ်မၤလိခဲလၢာ်ဒီး အဃိန့ၣ် စီၤကပီၤလဲၣ်လဲၤမၤလိဝဲဒၣ်ခဲခဲန့ၣ် မၤလိန့ၢ်ဝဲဒၣ်ဒီးဂ့ၤ, ပကဘၣ်မၤဖှိၣ်ဂာ်ဖှိၣ်ဝဲဒၣ်ပတၢ်ချံတၢ်သၣ်သ့ၣ်တဖၣ် လၢပကဘှဲလီၤဆူမဲာ်ညါအဂီၢ်, ပတၢ်ချံတၢ်သၣ်သ့ၣ်တဖၣ်မ့ၢ်သိၣ်န့ၣ် ပမ့ၢ်ဘှဲလီၤလၢဆူမဲာ်ညါဒီး အကမဲာ်ဧါ, အဃိန့ၣ် ပဘၣ်ဟံးန့ၢ်ထဲအဆးသ့ၣ်တဖၣ်, ဒ်သိးပှၤမၤဝဲဒၣ်ဘုန့ၣ်, ပှၤဘှဲလီၤဝဲဘုဖျိန့ၣ်, ပှၤဘှဲလီၤဝဲန့ၣ် ကဘၣ်မဲထီၣ်ကိာ်ဘိလီၤ, ကတုၤလၢမဲထီၣ်လၢန့ၣ် ပဘၣ်ကျီတူာ်ဝဲလီၤန့ၣ် ပှၤဘုလီၤဝဲ ဘုန့ၣ်ဂ့ၤ, တနီၤနီၤတကျီတူာ်ဝဲဘၣ်ဘျီဒီး သူၣ်လီၤဝဲဒီခိၣ်ဒီခိၣ်ယဲန့ၣ် အမဲတန့ၢ်လၢၤဘၣ်, တနီၤတနၢ်ပၢၢ်ဘၣ်မး, အဃိန့ၣ် နဘၣ်ဂာ်ဖှိၣ်လၢတၢ်ချံသ့ၣ်တဖၣ်, ပှၤသံကွၢ်ဝဲစီၤကပီၤလဲၣ် တၢ်မၤဂ့ၤ အဝဲန့ၣ် ပဟ့ၣ်ဂံၢ်ဘါမၤလၢအဂ့ၤ, ပဲာ်ထံနီၤဖးတၢ်နာ်က့ ပဲာ်ထံနီၤဖးလၢအဂ့ၤလီၤမ့ၢ်ဧါ, လၢညါက့ၤ ယတဒၣ်ဖုမုၢ်တူစ့ဖိန့ၣ် အဝဲသ့ၣ်တဖၣ်ဒၣ်ဒၣ်ဒီးပှၤတဖုန့ၣ်ဒီး မ့ၢ်ဧါ, ဒီဒူၣ်ဒီး တကးဝဲလီၤမၢ်လၢကၠီလံ ပသငဲးက့တဒူၣ်န့ၣ် လီၤမၢ်လၢအိၣ်က့ၤယၤတဂၤလီၤ မ့မ့ၢ်လၢ ပတဲာ်ညါလီၤသး debate လီၤသးတဒူၣ်န့ၣ် နာ်က့ယဲယဂဲၤဆၢထၢၣ်ဒ်သိး standard လီၤ, ပှၤတဂၤမ့ၢ်ဆူၣ်ဒီး ယကၢ်လီၤ ယကၢ်လီၤဝံၤဒီး အဝဲန့ၣ် မၤဃူမၤဖိးလိာ်သးလီၤ, ယတပာ်ထီၣ် သူၣ်ဟ့သးဟ့ပှၤညီနီတဂၤဘၣ်, ဘၣ်မနုၤအဃိလဲၣ် ပမ့ၢ်သးဟ့ ပဘၣ်သးဟ့ပယီၤလီၤ, တၢ်ပတဲတၢ်ခဲလၢပပှၤကလုာ်အဂီၢ် ဒ်သိးပပှၤကလုာ်ကအိၣ်ဒီးတၢ်ခွဲးတၢ်ယာ် တမ့ၢ်လၢပဘၣ်တဲပျံၤတဲပၢၤ ပပှၤကလုာ်ကဘၣ်ပာ်ကဲပှၤ ပပှၤကလုာ်ကဘၣ်ပျံၤပှၤတမ့ၢ်ဘၣ်, ပတဲလၢပှၤ ပှၤမ့ၢ်ကနၣ်ဒီးကနၣ် မ့ၢ်တကနၣ်ဘၣ်ဒီးဝံၤလီၤန့ၣ် နာ်က့ပတၢ်ထံၣ်န့ၣ် တမ့ၢ်တၢ်လီၤပှီၢ်တၢ်ထံၣ်ဘၣ်, ပတၢ်ထံၣ်န့ၣ်မ့ၢ်တၢ်ဃူတၢ်ဖိးတၢ်ထံၣ်လီၤ. ယကၢ်သိးစီစီကီၢ်သူလ့ၤမ့ၢ်မၤဒီးဝဲကဒီယုၢ်န့ၣ် လၢအဂီၢ်န့ၣ် ကန့ၢ်ဘၣ်မနုၤလီၤ, ကန့ၢ်ဘၣ်တၢ်သးဟ့အချံလီၤ. အဝဲဟးဘှဲလီၤတၢ်သးဟ့ဒီး ဘှဲလီၤဝဲလးဆါဒီး ဟဲမဲထီၣ်ဝဲလးဆါန့ၣ်, နသူၣ်လီၤဝဲမလိၤဒီး ဟဲပၢၢ်ထီၣ်ဝဲမလိၤန့ၣ် တမ့ၢ်ဧါ. နမ့ၢ်သူၣ်လီၤတၢ်အဲၣ်တၢ်ကွံအချံဒီး ကမဲထီၣ်ဝဲတၢ်အဲၣ်တၢ်ကွံအချံလီၤသ့ တမ့ၢ်ဧါနီၤ. အဃိန့ၣ်န့ၣ် ပကဘၣ်သူၣ်လီၤဘှဲလီၤတၢ်အဲၣ်ချံသ့ၣ်တဖၣ် ဒီးအါတက့ၢ်န့ၣ် ပဝဲပှၤခရံာ်ဖိန့ၣ် ပအိၣ်ဒီးတၢ်သူၣ်ဟ့သးဟ့နီၤ. အါတက့ၢ်လီၤ ပမ့ၢ်ကွၢ်ကဒါက့ၤန့ၣ် တၢ်ဘူၣ်တၢ်ဘါလၢခရံာ်ဖိတကပၤန့ၣ် ယဲယပာ်သူၣ် ယဘၣ်သးလီၤ အဝဲန့ၣ် စနေသ့န့ၣ် ယဘၣ်သး ဘၣ်မနုၤအဃိလဲၣ် သရၣ်ဒိၣ် Doctor လၢၢ်ထူ လၢၢ်ထူဧါ အဝဲန့ၣ်မ့ၢ်ဝဲဒၣ်ဖု သုးခိၣ်ကျၢၢ်ဖးဒိၣ် အဝဲန့ၣ်ဖုထ့မီၤဖိခွါန့ၣ် အဝဲဟီသရၣ်ယဘၣ်သး ဒီးန့ၣ် သရၣ်ဒိၣ်လီကျၢၤ ဟီသရၣ်ယဘၣ်သး သရၣ်ဒိၣ် အဝဲန့ၣ် Jamin သရၣ်ဒိၣ် Doctor Jamin အဝဲသ့ၣ်တဖၣ်န့ၣ် တၢ်ပာ်သူၣ်ပာ်သး okay လီၤ. ဒီးလၢစနေသ့ၣ်တဖၣ်န့ၣ် ယဲယဘၣ်သးဝဲဒၣ်သးစၢ်သ့ၣ်တဖၣ်န့ၣ် တၢ် တၢ်မူၤတၢ်ဘှီးဒ်လ့ၤတက့ၤထီၣ်ဘူးဝဲတန့ၢ်ဘၣ်. တၢ်အီၣ်တၢ်အီသ့ၣ်တဖၣ်နာ်က့ မ့ၢ်ဘၣ်ဟးဆှဲးန့ၣ် ကဘၣ်ဟးဆှဲးဝဲတဲာ်တဲာ်ဖျုးဖျုး ကၢ်သိးထံချီလၢဖးထံမးန့ၣ် အီၣ်ဝဲတန့ၢ်ဘၣ် မီၤထူမီၤခွါသံးဖိမ့ၣ်ဖိ သးစၢ်သ့ၣ်တဖၣ်န့ၣ် တအိၣ်ထီၣ်ကကျီဘၣ်မး အဂၤတကကွဲၢ်ဒ်ကအိၣ်ဂီၢ် အဂၤတကထိဒ်ကအိၣ်ဂီၢ်တဂၤကန့ၣ် နာ်က့တအိၣ်အါအါဒ်သိးလၢပဝဲဘျၢထံဘၣ်. ပဝဲဘျၢထံဖိဒ်အါ အါဘျီန့ၣ် တၢ်အိၣ်ဖှိၣ်သရၣ်မၤဒ်လဲၣ် တၢ်အိၣ်ဖှိၣ်သရၣ်တကနၣ်ဃုာ် ပှၤဖိသၣ်ဒုးအီၣ်ညါဖီ ပှၤဖိသၣ်ဒုးအီသံး ပှၤမုၢ်အီၣ်တသ့ဘၣ်သ့ ပှၤဖိသၣ်အီၣ်ညါဖီနာ်က့ နသူအီၤသ့ ပှၤဖိသၣ်အီသံးနာ်က့ နသူသ့လီၤ. ဘၣ်မနုၤအဃိလဲၣ် ပှၤသ့ၣ်တဖၣ်အံၤလီၤ. နကွၢ်သိမိၢ်ပှၢ်ဒီးသိဖိသ့ၣ်တဖၣ်န့ၣ် နတဲအိၣ်ဖဲန့ၣ်တအိၣ်ဘၣ် သိဖိန့ၣ် ကဘၣ်စံၣ်ဝ့ၤဝီၤ အိၣ်လၢကတီၢ်ကတီၢ်ဒၣ်ဝဲ တုၤလၢကဲထီၣ်မိၢ်ပၢ်ဘျီန့ၣ်ဒီး နၢ်ပၢၢ်တၢ်လီၤန့ၣ် နာ်က့ပနၢ်ပၢၢ်သိတဒုနာ်က့ ပလဲၤကးထီၣ်ကွံာ်အီၤ ပလဲၤပာ်လၢကရၢၢ်ကျဲ သိတဒုပတဒုးအီၣ်မိၢ်နုၢ်ထံဘၣ်ဒီး သိတဒုကဘၣ်ဒိသ့ တမ့ၢ်ပကွၢ်သိ တမ့ၢ်ပကွၢ်သိမိၢ်ပှၢ်ဒီး ပဘၣ်ကွၢ်ဃုာ်ဒီးအဖိယဲၢ်သ့ အဃိန့ၣ် ပှၤခရံာ်ဖိသူၣ်ဘီၣ်သးစၢ်သ့ၣ်တဖၣ်န့ၣ် ခီဖျိလၢပှၤတၢၢ်ဝဲလၢကျဲကပၤ ပှၤတၢၢ်ဝဲလၢကရၢၢ်ကျဲအဃိန့ၣ်ဒီး တနီၤန့ၣ် လီၤဒိသၣ်ဝံၤ န့ၢ်ဘၣ်တၢ်အီၣ်လီၤတုၤလၢ တၢ်နုၢ်ထံဒ်န့ၣ် အိၣ်ဝဲဒၣ်စ့ၢ်ကီးန့ၣ် အဃိန့ၣ် တၢ်ခဲလၢာ်ခဲဆ့န့ၣ် ပဘၣ်မၤဂ့ၤထီၣ်က့ၤလီၤပသး အဝဲကၢ်သိးခဲ ကၠီကၠီကီၢ်သူလ့ၤ တၢ်အိၣ်မူဒီး တမ့ၢ်လၢပှၤလၢအအၢအသီ တမ့ၢ်လၢပှၤလၢအအၢလၢဃးက့ ဒိၣ်ပိာ်ခွါ ကနါတဂၤက့ဒီး နာ်က့န့ၣ် နတၢ်ပာ်သူၣ်ပာ်သးမ့ၢ်တဂ့ၤဘၣ်န့ၣ် အဝဲဒိၣ်တၢ်ဂ့ၤဖဲလဲၣ်ဂ့ၤန့ၣ် နလၤအၢနၤ နမ့ၢ်အဲၣ်ဒိးလၢဒိၣ်တၢ်ဂ့ၤ ကၠီတဲ ကၠီတဲ ကၠီကၠီကီၢ်သူလ့ၤ ပှၤကနၣ်နၤ ဒီး တဲထီၣ်တမီၢ်လံယဲ ပှၤတဂၤအံၤ တဲထီၣ်လၢတဖးကီလၢပှၤလၢတၢ်ကစီၣ်ကဲလီၤန့ၣ် ပတဲပဲာ်ထံနီၤဖးလီၤ မမီၢ်လံဘၣ်. နာ်က့အဝဲအခိၣ်သးခံလိၤလီၤ တမ့ၢ်လိၤလီၤတၢ်ဃူတၢ်ဖိးဘၣ်. နိချံဒ်နိသ့ နာ်က့ချံခိၣ်သ့ၣ်ဖးနတဘှီက့ၤအီၤဒီး နချံဘ့ၣ်န့ၣ် ကလဲၤဝဲခံခီန့ၣ်မ့ၢ်ဧါ, ဘၣ်ဘှီ နချံခိၣ်သ့ၣ်ဖးလံန့ၣ် နဘၣ်ဘှီဘၣ်က့ၤအီၤ, စဲးနိလၢာ်တဂ့ၤ စဲးဘှီက့ၤနချံအခိၣ်န့ၣ် မၤက့ၤအီၤဒ်န့ၣ်. အဃိန့ၣ် ယအဲၣ်ဒိးတဲလၢခံကတၢၢ်န့ၣ် ပှၤလၢအသးဟ့ ပှၤလၢအဲၣ်သုးခိၣ်ကျၢၢ်နၢၤဒါသ့ၣ်တဖၣ်န့ၣ်န့ၣ် တဲသကိးသ့ ဟ့ၣ်သကိးလၢတၢ်ထံၣ်လၢအဂ့ၤကတၢၢ်, အတၢ်ကမၣ်သ့ၣ်တဖၣ်မ့ၢ်အိၣ်လၢကြၢးဝဲဘၣ်ဝဲညါလၢ ပှၤတဂၤဒီးပဘၣ်တဲအီၤလီၤ ပဘၣ်ထုးထီၣ်ကွံာ်အီၤလီၤဒီး တဲအီၤထုးထီၣ်ကွံာ်အီၤသ့, အတၢ်ကမၣ်တအိၣ်နီတမံၤဒီး အမ့ၢ်လဲၤမၤကမၣ် KNU လၢ လံၣ်အီၣ် KNU လဲၤပီၣ်လီၤ KNU ဟီၣ်ခိၣ်ကပံာ် တၢ်ဒိၣ်ဒိၣ်န့ၣ် အထီဒါ KNU တၢ်သိၣ်တၢ်သီပသ့ၣ်ညါမး လၢတၢ်ဒိတၢ်ဂီၤတၢ်ဖီၣ် တၢ်မၤန့ၢ်ထံဖိကီၢ်ဖိလံာ်အုၣ်သး အဝဲမၤထီၣ်ဝဲတၢ်ကစၢ်တၢ်ဝဲတၢ်လဲၤထီၣ်လဲၤထီန့ၣ် အဝဲ တၢ်လၢတၢ်လဲၤထီၣ်လဲၤထီန့ၣ် ပပှၤကလုာ်ကွၢ်တမုာ်ဘၣ် ကိညါ ဒုၣ်ဒါကွၢ်တမုာ်ဘၣ်န့ၣ် ကိညါဒံး လၢပပှၤကလုာ်ကဒဲကဒဲကွၢ်လိာ်သးတမုာ်ဘၣ်န့ၣ် အန့ၣ်လီၤပျံၤ တၢ်လဲၤထီၣ်လဲၤထီန့ၣ် ပဘၣ်ဟ့ၣ်ဂံၢ်ဟ့ၣ်ဘါလီၤပသး ပဘၣ်မၤစၢၤလိာ်သး တိစၢၤလိာ်သးန့ၣ် အဝဲယအဲၣ်ဒိးတဲလၢတနံၤညါလီၤ. စံးဘျုးက့ၤသုကိးဒံကိးဂၤဒဲးဖိလံၤသ့ၣ်တဖၣ် မ်တလါညါအံၤ လါမ့ၤအပူၤန့ၣ် ကဟဲစိာ်န့ၢ်သုတၢ်အီၣ်ကုၢ်အီပှဲၤ တၢ်သူၣ်ခုသးခု တၢ်လၢတဂ့ၤ တၢ်လၢတဝါလၢအပူၤကွံာ်တလါန့ၣ် ပူၤကွံာ်လံ ဒီးတၢ်လၢအကဲတၢ်မၤလိလၢပဂီၢ်မ့ၢ်တၢ်မနုၤလဲၣ် ပကဟံးန့ၢ်က့ၤအီၤ ဒီးတၢ်လၢအဂ့ၤသ့ၣ်တဖၣ်န့ၣ် ပကဆိကမိၣ်ဆိကမိၣ်အီၤလၢဆူမဲာ်ညါ တၢ်လၢအတဂ့ၤအတဝါသ့ၣ်တဖၣ် တၢ်လၢအတဂီၤတသီသ့ၣ်တဖၣ်န့ၣ် ပကတၢၢ်ကွံာ်အီၤ ပကဒွဲၣ်အူထီၣ်ကွံာ်အီၤ ဒီးတၢ်လီၢ်လံၤတဖၣ်န့ၣ် ပူၤကွံာ်ဝဲတၢ်ခဲလၢာ်ကဲထီၣ်လၢအသီလံ. အဃိန့ၣ်ဒီး ပဆၢဂ့ၤဆၢဝါနၤလၢတလါညါအံၤ သီတလါကျၢၤ စးထီၣ်လၢ 1 သီ 2 သီ 3 သီ 4 သီ 5 သီ တုၤလၢကတၢၢ်န့ၣ် နကလဲၤခီဖျိဘၣ်ဝဲပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု ဘၣ်မုာ်ကုၢ်မုာ် မၤန့ၢ်အီၣ်ကဲ ထံၣ်ဘၣ်တံၤ ထံၣ်ဘၣ်သကိး ထံၣ်ဘၣ်ဒီပုၢ် ထံၣ်ဘၣ်ဒီဝဲၢ် ထံၣ်ဘၣ်တၢ်ဖံး ထံၣ်ဘၣ်တၢ်မၤလၢအဂ့ၤအဝါကိးထံကိးမီၤဒဲး ကပူၤဖျဲးဒီးတၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဘၣ်ဒိဘၣ်ထံး တၢ်တတဲာ်တနၢ် တၢ်စုၣ်တၢ်ပျၢ် ကိးဒံကိးဂၤဒဲးလၢကီၢ် ထံၣ်ဘၣ်တံၤ ထံၣ်ဘၣ်သကိး ထံၣ်ဘၣ်ထဲတၢ်ဂ့ၤတၢ်ဝါ မၤဒိၣ်အီၣ်ဘၣ်ဒိၣ်လၢတၢ်အိၣ်မူပူၤ လၢမုၢ်ထီၣ်လၢမုၢ်နုာ် လၢကလံၤထံးလၢကလံၤစိး လၢအီၣ်လၢအီလၢမံလၢဂဲၤလၢအိၣ်လၢဆိးလၢတၢ်လီၢ်ကိးပူၤဒဲးန့ၣ် ဆၢဂ့ၤဆၢဝါသု မ်သုကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢသုတၢ်အိၣ်မူပူၤထီဘိ သုဝဲဒီးဟံၣ်ဖိဃီဖိ ကိးဒံကိးဂၤဒဲးတက့ၢ်န့ၣ် မ့ၢ်တၢ်ကတိၤဆၢဂ့ၤဆၢဝါသုလၢတနံၤညါန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မး bye bye.